လီၤ. ပဝဲလၢအိၣ်လၢဖံသ့ၣ်တဖၣ်အဂီၢ်ဒ်ဟါလၢအဂ့ၤန့ၣ်လီၤ. ဒီပုၢ်ဝဲၢ်တနီၤနီၤဒ်ကမ့ၢ်ဝဲဒၣ်ဂီၤလၢအဂ့ၤဧါ, တနီၤကမ့ၢ်ဝဲဒၣ်မုၢ်နၤလၢအဂ့ၤဘၣ်သ့ၣ်သ့ၣ်န့ၣ်လီၤ. ပဆၢဂ့ၤဆၢဝါလိာ်သးကိးဂၤဒဲး, ဒီးဟါဒီးဆၢကတီၢ်နၣ်ရံၣ်အံၤ ပသးခုလၢပကမၤလိဘၣ်ကစၢ်ယွၤကလုၢ်ကထါ, ဒ်မ့ၢ်ဝဲဒၣ်မုၢ်လွံၢ်နံၤဟါခီပအိၣ်ဒီး တၢ်ထိၣ်က့ၤပနီၣ်ထိၣ်လၢကစၢ်ယွၤအတၢ်ကတိၤ လၢမ့ၢ်ဝဲဒၣ်ဟီၣ်ခိၣ်ချၢတဆီတလဲသး နီတဘျီဘၣ်လၢမ့ၢ်ဝဲဒၣ်ကစၢ်အကလုၢ်ကထါအံၤန့ၣ်လီၤ. တနံၤညါအံၤန့ၣ် ပမ့ၢ်ကနၣ်ကွၢ်မုၢ်က လံာ်စီဆှံတဆၢလၢပကမၤလိအီၤလၢဟါဒီးဆၢကတီၢ်နၣ်ရံၣ်န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢတၢ်ဒုး, ဒုးသ့ၣ်နီၣ်ထီၣ်က့ၤပှၤလၢတၢ်တာ်တၢ်, ဒုးသ့ၣ်နီၣ်ထီၣ်က့ၤတၢ်လၢတၢ်အုၣ်သးနၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပအဲၣ်ဒိးမၤလိဒၣ် လၢလံာ်စီဆှံတတီၤအံၤအပူၤန့ၣ် ပကထံၣ်န့ၢ်ဝဲဒၣ် တၢ်မၤလိသၢခါ, ဘၣ်သ့ၣ်သ့ၣ်ကမ့ၢ်ဒၣ်တၢ်ဝ့ပူၤ, တၢ်သၢဖျၢၣ် လၢမ့ၢ်ဒၣ်တၢတခါတၢ်တာ်, ခံခါတခါလၢမ့ၢ်ဒၣ်တၢ်ဒုး, သၢခါတခါလၢမ့ၢ်တၢ်အုၣ်သးန့ၣ်လီၤ. တနံၤညါအံၤန့ၣ် ယဆ့ၣ်နီၤဒီးအီၤယဖိမုၣ်ဖိမ့ၢ်ဒီး ယတၢ်ဆိကမိၣ်န့ၣ် က့ၤဆှၢယၤလၢယ CD ခါ, ပ CD ခါန့ၣ် ဒီပုၢ်ဝဲၢ်ဂၤ 10 န့ၣ် သရၣ်ဒိၣ်ကဲဘျုးမူန့ၣ် ပ CD ခါန့ၣ် အဝဲပုၢ်ပဝဲသ့ၣ်တဖၣ်တခီခီ ဟးတခွဲညၣ်တခီခီ ဟဲက့ၤဖီတၢ်တခီခီ ခွဲးလီၤန့ၢ်ဘၣ်မ့ၤတခီခီ, ဒီးအဝဲဒၣ် ဃးဃုတခီခီဒီး တနံၤညါအံၤ ယက့ၤတၢ်ဆိကမိၣ်က့ၤဆှၢက့ၤယၤ, ဘၣ်မနုၤလဲၣ်, တနံၤညါအံၤ အမူဖိအမိၢ်န့ၣ် အိၣ်တဆူၣ်ဘၣ်စ့ၢ်ဒီး ယသ့ၣ်ညါခီခီပၢၢ်လီၤဖီ ဘၣ်ဒီပြဲဒီပြဲပၢၢ်လီၤဖီဖီမ့ၢ်ဘျီဒီးအီၣ်မ့ၤဒီးလဲၤဆှၢဖိသၣ်ကၠိတဝးဖိ, ဟဲက့ၤဘျီ ဖးလံာ်ထုးဝါအီၤ ဆိကမိၣ်က့ၤ မိၢ်တဂၤအတၢ်အိၣ်မူတမ့ၢ်တၢ်လၢအသက်သာ, ဆိဒီးန့ၣ် တနံၤညါအံၤတၢ်လၢပမၤလိန့ၣ် တၢ်တာ်သ့ၣ်တဖၣ် တနီၤနီၤတၢ်ဆါတၢ်တာ်, တၢ်ဆူးတၢ်ဆါတာ်တၢ်ဒီးပှၤ, တနံၤညါအံၤတၢ်ဖံးတၢ်မၤတၢ်တာ်တၢ်ဒီးပှၤ, တၢ်ကစီၣ်လၢအတမုာ်သ့ၣ်တဖၣ်တာ်တၢ်ဒီးပှၤ, ထံကီၢ်တၢ်ပၢတၢ်ပြးတာ်တၢ်ဒီးပှၤ, အဃိန့ၣ် တနံၤညါအံၤ ပှၤလၢတအိၣ်ဒီးတၢ်တာ်ဒ်ဆိကမိၣ် အ့အ့စ့စ့ဖိဒ်ယဆိကမိၣ်တအိၣ်နီတမံၤ, မ့ၢ်တအိၣ်ဒီးတၢ်တာ်ကအိၣ်ဒီးတၢ်ဒုးလီၤ. မ့ၢ်တအိၣ်ဒီးတၢ်တာ်ကအိၣ်ဒီးတၢ်ဒုးလီၤ. တခါခါဒ်ပဝဲသ့ၣ်တဖၣ် ပအိၣ်တဂၤဒၣ်လဲာ် ပဘၣ်ဒုးတၢ်ထီဘိလီၤ. ဒီးပသးတၢ်ဆိကမိၣ် ဒီးပသးအတၢ် အခီပညီတၢ်ဆီၣ်သနံးသ့ၣ်တဖၣ်န့ၣ် ပဘၣ်ဒုးတၢ်ထီဘိလၢတၢ်တာ်သ့ၣ်တဖၣ်အဃိန့ၣ်လီၤ. အဃိန့ၣ် ဆၢကတီၢ်လၢဟါဒီးဆၢကတီၢ်နၣ်ရံၣ်အံၤန့ၣ် တနံၤညါအံၤပအဲၣ်ဒိးဟ့ၣ်လံာ်စီဆှံ လၢပကမၤလိသကိးဒီးယနာ်သပှၢ်ကတၢၢ်လံာ်စီဆှံ မ့မ့ၢ်တဆၢဘၣ်ဆၣ် မ့ၢ်တၢ်ဂ့ၢ်သ့ၣ်တဖၣ်လၢသိၣ်လိပှၤ လၢပကဘၣ်ဒုးတၢ်ဂ့ၤဂ့ၤ ဒီးတၢ်တာ်သ့ၣ်တဖၣ်လၢအိၣ်ဒီးပှၤန့ၣ် ပကဘၣ်မၤနၢၤအီၤန့ၣ်လီၤ. အဆိကတၢၢ်ဒုး တၢ်လၢပအဲၣ်ဒိးဟံးန့ၢ်သကိး ကစၢ်ယွၤကလုၢ်ကထါ လၢဟါဒီးဆၢကတီၢ်နၣ်ရံၣ်န့ၣ် မ့ၢ်ဝဲဒၣ်တၢ်တာ်တၢ်လၢပတၢ်အိၣ်မူန့ၣ်လီၤ. Challenge, challenge, တၢ်တာ်လၢပတၢ်အိၣ်မူပူၤ အဃိန့ၣ် ဒ်တၢ်မၤလိကစၢ်ယွၤအကလုၢ်ကထါအသိးန့ၣ် ပဝဲသ့ၣ်တဖၣ် ပမ့ၢ်အိးထီၣ်ဝဲဒၣ်ဖဲ လံာ်စီဆှံ ခံစီၤပၤ အဆၢဒိၣ် 18 န့ၣ်, ခံစီၤပၤအဆၢဒိၣ် 18 န့ၣ် ပကထံၣ်ဝဲဒၣ်တၢ်တာ်ဖးဒိၣ် လၢစီၤပၤဃံးစကံယၤ ဒီးထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. တၢ်တာ်ဖးဒိၣ် တၢ်မနုၤသ့ၣ်တဖၣ်လဲၣ်. ဘၣ်ဃးဒီးပဝဲသ့ၣ်တဖၣ်ကစီဒီဧါ. မ့ၢ်ပဟံးန့ၢ်တၢ်မနုၤတၢ်မၤလိသ့လဲၣ်. န့ၣ်တဟါညါအံၤ ပကဟံးန့ၢ်သကိးဝဲဒၣ် တၢ်မၤလိ လၢဟါဒီးဆၢကတီၢ်နၣ်ရံၣ်အံၤ ဘၣ်ဃးဒီးတၢ်တၢတခါလၢမ့ၢ်တၢ်တာ်န့ၣ်လီၤ. ပကဖးကွၢ်သကိးဝဲဒၣ် လံာ်စီဆှံ လၢခံစီၤပၤ, ပကကွၢ်ဝဲဒၣ်ဖဲလံာ်ခံစီၤပၤ အဆၢဖိ ပမ့ၢ်ကွၢ်ဒၣ် ခံစီၤပၤအဆၢဒိၣ် 18 ဖဲန့ၣ် ပကထံၣ်ဘၣ်ဝဲဒၣ် သုးခိၣ်ဖးဒိၣ် လၢမ့ၢ်ဒၣ်အၤၡူၢ်အစီၤပၤ အဝဲဒၣ်ပျၢ်လီၤဝဲဒၣ် အသုးခိၣ်ဖးဒိၣ်သၢဂၤလၢမ့ၢ် စီၤတၢ်တၢ်, စီၤရၤဘစါရံး, ဒီးစီၤရၤဘၡါက့ၤ. အဃိန့ၣ်တနံၤညါအံၤန့ၣ် တၢ်လၢပအဲၣ်ဒိးဖးသကိးဝဲဒၣ်ကစၢ်ယွၤအကလုၢ်ကထါလၢပဝဲသ့ၣ်တဖၣ် ပကဖးအီၤခဲလၢာ်ခဲဆ့ လၢတဟါညါအံၤန့ၣ် မ့ၢ်ဝဲဒၣ်တၢ်မနုၤအတၢ်တာ်လဲၣ်န့ၣ် ပကဖးသကိး, ပမ့ၢ်ဖးအီၤခံဆၢဒ်ယဆိကမိၣ် ပဝဲသ့ၣ်တဖၣ် ပကပျၢၢ်ဘၣ်ဝဲဒၣ်လံာ်စီဆှံတဆၢအံၤအတၢ်မ့ၢ်တၢ်န့ၣ်လီၤ. 21, ဃိး 21 န့ၣ်တဲလဲၣ် ကွၢ်ကွၢ်, နသန့ၤနသးလၢနီၣ်ထိးဘိအံၤ, တပိာ်လၢအကၢ်ပိာ်အသးတဘိ, လၢအဲၤကူပတူး, လၢပှၤသန့ၤအသးလၢအီၤဒီး, ကနုာ်လၢအစုဆဲးအီၤလီၤ. အဲၤကူပတူးအစီၤပၤဖၤရိၤမၤသးဒ်န့ၣ်, ဒီးကယဲၢ်ပှၤလၢအသန့ၤအသးလၢအီၤလီၤ. ကဲ ပကဖးဖဲ 25 တဲလဲၣ်, ဒီးခဲကနံၣ်အံၤ ယွၤတအိၣ်ဘၣ်ဒီး, ယဟဲထီဒါတၢ်အလီၢ်အံၤ, ဒ်သိးယကမၤဟးဂီၤအီၤစ့ၢ်ကီးဧါ. ယွၤစံးဘၣ်ယၤ, လဲၤထီၣ်ဆူကီၢ်တဘ့ၣ်အံၤ, ဒီးမၤဟးဂီၤတက့ၢ်. တၢ်တာ်သ့ၣ်တဖၣ်အံၤတမ့ၢ်တၢ်လၢအဆံးဘၣ်. ပမ့ၢ်ကွၢ်က့ၤဒၣ် လံာ်စီဆှံအတၢ်စံၣ်စိၤတဲစိၤန့ၣ်, ဖဲစီၤပၤဃံးစကံယၤ, တၢ်လၢစီၤပၤဃံးစကံယၤန့ၣ် ကဲထီၣ်စီၤပၤအခါန့ၣ် အသးအိၣ် 25 နံၣ်, ပၢတၢ် 29 နံၣ် ပကထံၣ်ဘၣ်ဒၣ်ဖဲအံၤ, ဒီးဖဲ 13 န့ၣ် တၢ်ဂ့ၢ်တခါအံၤစးထီၣ်ဝဲဒၣ်အသးန့ၣ်လီၤ. အၤၡူၢ် တုၤလၢပတဲဝဲဒၣ် Assyrian, ပမ့ၢ်ကွၢ်လၢပှၤကညီကျိာ်ဒ်မ့ၢ်ဒၣ် ပှၤအၤၡူၢ်ဖိ, ပှၤအၤၡူၢ်န့ၣ်မ့ၢ်ဒၣ် Northern Iran, စီၤတနံၤအံၤအိၣ်န့ၣ်လီၤ. ပှၤအၤၡူၢ်ဖိ ပှၤဘၤဘူလိၣ်ဖိန့ၣ် မ့ၢ်ဒၣ် Southern Iran. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ်တုၤပတဲဒၣ်ပှၤအၤၡူၢ်ဖိန့ၣ် မ့ၢ်ဒၣ်ပှၤ Iran ဖိ လၢအိၣ်ဝဲဒၣ်လၢ Northern တပၤ, အိၣ်ဒံးတုၤမုၢ်မဆါတနံၤအံၤ လၢပဝဲသ့ၣ်တဖၣ် ပဟံးန့ၢ်တၢ်မၤလိလံာ်စီဆှံကွဲးတၢ်အံၤန့ၣ် အိၣ်တုၤမုၢ်မဆါတနံၤအံၤ လၢပှၤသ့ၣ်တဖၣ်န့ၣ်လီၤ. ပကထံၣ်ဘၣ်ဖဲစီၤပၤဃံးစကံယၤ အဝဲဒၣ်ပၢတၢ် 14 နံၣ်တနံၣ်န့ၣ် အၤၡူၢ်စီၤပၤ လၢအမ့ၢ်ဒၣ်စီၤပၤစၤနဃ့ရး, စီၤပၤစၤနဃ့ရံး အဝဲဒၣ်န့ၣ် ဟဲဒီးဒုးဝဲဒၣ် မၤလီၤပှီၢ်ဝဲဒၣ် ယူဒၤအခိၣ်ဒူသ့ၣ်တဖၣ်ခဲလၢာ်လီၤ. ဒီးတၢ်လၢစီၤပၤဃံးစကံယၤန့ၣ် မ့ၢ်ပှၤလၢအသန့ၤသးလၢကစၢ်ယွၤ, မ့ၢ်ပှၤတဂၤလၢမၤဂ့ၤထီၣ်က့ၤဝဲဒၣ်အံၣ်စရ့လးအထံအကီၢ် တၢ်ဘူၣ်တၢ်ဘါခဲလၢာ်ခဲဆ့လီၤ. ဖဲနၢ်ဟူဝဲဒၣ်ယူဒၤဘၣ်တၢ်မၤနၢၤအီၤလံန့ၣ် အဝဲဒၣ်ဃ့ကညးဒၣ်စီၤပၤစၤနဃ့ရံး တဲဒၣ် ပတထီဒါနၤဘၣ်, ပတမ့ၢ်ပှၤလၢအကထီဒါနၤဘၣ်အဃိ တၢ်လၢနဃ့န့ၣ်ဃ့ က့ၤနၤခဲလၢာ်ခဲဆ့လီၤ. ဖဲန့ၣ်စီၤပၤစၤနဃ့ရံးန့ၣ် ဃ့ဝဲဒၣ်တၢ်မနုၤလဲၣ်န့ၣ် ပကထံၣ်ဘၣ်ဒၣ်ဖဲ 14 န့ၣ် ဃ့ဝဲဒၣ် စ့အကံၢ်ကး 300, ငွေခွက် 300 ပမ့ၢ်ကွၢ်ဒၣ် ဒီးတကးဒံးဘၣ် ထူအကံၢ်ကး 30, တၢ်တခါအံၤန့ၣ် စီၤပၤဃံးစကံယၤ အဝဲဒၣ်ခီဖျိလၢ အခီပညီပမ့ၢ်တဲဝဲဒၣ် မၤဃူမၤဖိးအသးဒီး အၤၡူၢ်စီၤပၤအဃိန့ၣ် အဝဲဒၣ်ဘၣ်ဟ့ၣ်ဝဲဒၣ် တၢ်သ့ၣ်တဖၣ်အံၤခဲလၢာ်ခဲဆ့ ဟ့ၣ်စံယၤအတအိၣ်တုၤဒၣ်လဲာ် တၢ်ဘါယွၤကၠိသရဲၣ် လၢအမ့ၢ်ဒၣ်တၢ်ထူးတၢ်တီၤလၢအဝဲလဲၤကျးလီၤသ့ၣ်တဖၣ်ခဲလၢာ် အဝဲဒၣ်ဘၣ်ခွါလီၤကွံာ်ဝဲဒၣ် ဒီးဟ့ၣ်ဝဲန့ၣ်လီၤ. ဆိကမိၣ်လၢဝံၤလံ တနံၤညါအံၤ တဝံၤဘၣ်နီၤ, တၢ်လၢတၢ်တၢ်န့ၣ် တနံၤဝံၤဒီးတနံၤဟဲဒၣ်တၢ်လီၤ. အဃိပဝဲသ့ၣ်တဖၣ်စ့ၢ်ကီးဘၣ်ပာ်သူၣ်ပာ်သး, တၢ်လၢတၢ်တၢ်န့ၣ်အိၣ်ဒၣ်ထီဘိ လၢပဘၣ်ကွၢ်ဆၢၣ်မဲာ်အီၤထီဘိလၢပဘၣ်အိၣ်ကတဲာ်ကတီၤပသးလီၤ. တယံာ်တမီၢ်ဘၣ် စီၤပၤစၤနဃ့ရံး အဝဲဒၣ်ပျၢ်လီၤကဒီးအသုးမုၢ်ဖးဒိၣ်တဖုလၢအိၣ်ဒီးသုးခိၣ်သၢဂၤလၢမုၢ်ကီၢ်ယဖးထီၣ် လၢအမ့ၢ်ဒၣ်စီၤတၤတၢ်, ဒီးစီၤစၤဘစရံး, ဒီးစီၤရၤဘၡါက့ၤ, အဝဲသ့ၣ်တဖၣ်ဟဲထီၣ်ဝဲဒၣ်သုးကျိၤကျိၤလၢအမ့ၢ်ဒၣ်လါကံၣ်, မ့ၢ်လံာ်စီဆှံတၢ်စံၣ်စိၤတဲစိၤအဃိ အဝဲပတဲကၠီအီၤတဘူၣ်, ပတဲအီၤဒ်လံာ်စီဆှံတၢ်ကွဲးလီၤ. ဒီးအဝဲဒၣ်ဟဲဘိးဘၣ်သ့ၣ်ညါလီၤဝဲဒၣ်တၢ်ကတိၤ လၢပကထံၣ်ဘၣ်ဝဲဒၣ် စီၤပၤဃံးစကံယၤ, ဒီးဖဲန့ၣ်စီၤပၤဃံးစကံယၤပျၢ်လီၤဝဲဒၣ်ပှၤသၢဂၤလၢအမ့ၢ်စီၤအ့လကၤ, စီၤအ့လယၤကံၣ်, လၢအမ့ၢ်ဒၣ်စီၤၡ့ဘနၤ, ဒီးစီၤယိၤအၤန့ၣ် ပကထံၣ်ဘၣ်ဒၣ်အဝဲသ့ၣ်ပျၢ်လီၤဝဲဒၣ်ဖဲန့ၣ်လီၤ. ဒီးအဝဲသ့ၣ်တဲဝဲဒၣ်တၢ်ကတိၤတၢတခါ တနံၤညါအံၤ အဝဲသ့ၣ်စ့ၢ်ကီးဝဲဒၣ် တၢ်တၢတခါ လၢဘၣ်ဃးဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် တဲဒၣ်မ့ၢ် သုထံၣ်ပဟဲမၤနၢၤတၢ်, သုထံၣ်ပဒိၣ်စိဝဲဒၣ်လၢဟီၣ်ခိၣ်ချၢလံ. အဃိန့ၣ် တနံၤညါအံၤ ဘၣ်မနုၤအဃိသတး သုဝဲသ့ၣ်တဖၣ် သုတဟ့ၣ်လီၤသုသးလၢပစုပူၤဒီး ဘၣ်မနုၤအဃိသုဂဲၤဆၢထၢၣ်ထီဒါပှၤလဲၣ်. သုသးသန့ၤသုသးလၢအဲၤကူပတူးနၤဧါ. တနံၤညါအံၤ သုသးသန့ၤသုသးလၢထံကီၢ်ဖးဒိၣ်သ့ၣ်တဖၣ်ဧါ. ထံကီၢ်ဖးဒိၣ်သ့ၣ်တဖၣ်ဒ်အမ့ၢ်ဒၣ်အဲၤကူပတူး လၢပဒိလီၤလၢအမ့ၢ်ဒၣ်ဘီနီၣ်ထီဒၣ်လဲာ်အခ့ ပမၤအီၤနၢၤလံ. အဃိန့ၣ် တနံၤညါအံၤ သုသးသန့ၤသးလၢဟီၣ်ခိၣ်ထံကီၢ်မတၤသ့ၣ်တဖၣ်လၢပမဲာ်ညါလဲၣ်. အဝဲသ့ၣ်ဒ် မ့ၢ်ပှၤသ့ၣ်တဖၣ်လၢမၤနၢၤတၢ်ဒီးဒိၣ်စိဝဲဒၣ်အဃိန့ၣ် ပထံၣ်ဘၣ်ဒၣ်သူဝဲဒၣ်ထံကီၢ်လၢကဂဲၤဆၢထၢၣ်လၢပမဲာ်ညါန့ၣ် သုဂၤလွဲလိာ်န့ၣ် ပှၤကိးဖုဒဲးန့ၣ် ပမၤအီၤနၢၤလံ တုၤလၢအဲၤကူပတူးန့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ် ပထံပကီၢ် လၢပအိၣ်လၢအပူၤ တဘျီဘျီ ပဘၣ်ကွၢ်ဆၢၣ်မဲာ်တၢ်. တနံၤအံၤ ပကထံၣ်ဘၣ်ဝဲဒၣ် နကသန့ၤနသးလၢထံကီၢ် လၢမနုၤတဘ့ၣ်လဲၣ်န့ၣ် စီၤပၤစၤနဃ့ရံး အဝဲဒၣ်တဲဝဲဒၣ် အိၣ်လၢပစုဖီလာ်ခဲလၢာ်လံ. မ့တမ့ၢ်န့ၣ် ပကကွၢ်ဝဲဒၣ် ခံခါတခါန့ၣ် စီၤပၤဃံးစကံယၤ မၢသုသန့ၤသုသးလၢကစၢ်ယွၤဧါ. စီၤပၤဃံးစကံယၤလီန့ၢ်သု လၢသုကသန့ၤသုသးလၢကစၢ်ယွၤဧါ. သုကစၢ်ယွၤမ့ၢ်ဒိၣ်န့ၣ် တနံၤညါအံၤ ပဝဲသ့ၣ်တဖၣ် ပဟဲမၤနၢၤယူဒၤကသ့ဧါ. အက့ပဝဲသ့ၣ်တဖၣ် ပအိၣ်ကတဲာ်ကတီၤသးလၢပကဟဲမၤဟးဂီၤယရူၤၡလ့ၣ် ဒီးတၢ်ဘူၣ်တၢ်ဘါလီၢ်သ့ၣ်တဖၣ်ခဲလၢာ်ခဲဆ့အဃိန့ၣ် တနံၤညါအံၤမ့ၢ် ဂ့ၤလၢသုသ့ၣ်ညါလီၤသုသးလံ, တဘၣ်နာ်လၢစီၤပၤဃံးစကံယၤအယွၤလၢၤတဂ့ၤ. အဝဲသ့ၣ် challenge ဝဲတုၤလၢကစၢ်ယွၤ လၢပှၤအံၣ်စရ့လးဖိဘါဝဲဒၣ်လီၤ. ဒီးတၢ်ဂ့ၢ်တခါအံၤတမၤသးထဲဖံတဘျီဘၣ်နီၤ. ပကထံၣ်ဘၣ်ဖဲစီၤဒၤဝံးဘၣ်တၢ်တာ်တၢ်ဒီးအီၤ, ဖဲစီၤကၤလံယၤအခါစ့ၢ်ကီးတဲဒၣ်ဒ်လဲၣ်, သုယွၤ လၢအမ့ၢ်အံၣ်စရ့လးအကစၢ် တၢ်မိၣ်ထံၣ်ဘၣ်အသး ကအုၣ်က့ၤခီၣ်က့ၤသုဒ်လဲၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး လၢတၢ်တာ်တၢ်သ့ၣ်တဖၣ်အံၤ တဘျီဘျီတာ်တၢ်ဒီးပှၤလၢထံကီၢ်တၢ်ဒိၣ်တၢ်ထီ, တာ်တၢ်ဒီးပှၤလၢတနံၤအံၤယွၤလၢပဘါအီၤဒၣ်လဲာ် လၢအမ့ၢ်ဝဲဒၣ် ပဝဲသ့ၣ်တဖၣ် ပသးကလီၤဘှံးလီၤဘှါအဂီၢ်န့ၣ်လီၤ. မ့မ့ၢ်လၢသုးဖိအဂံၢ်အဘါဒီး ပှၤဒိးကသ့ၣ်သ့ လၢသုကျါအဖျဲးကတၢၢ် မ့ၢ်အိၣ်အဂၤ 2000 ဟဲထီၣ် လၢပကျါန့ၣ် သုးခိၣ်အဆံးကတၢၢ်တဂၤဒၣ်လဲာ် တမ့ၢ်သုမၤကနၢဘၣ်. ဘၣ်ဃးဒီးတၢ်ဒုးသုးဒီး သုထိၣ်သတြီၤဒီးပှၤတန့ၢ်ဘၣ်. ဆိတနံၤအံၤန့ၣ်တၢ်လၢ ယမၤလိန့ၢ်တၢ် ဒီးတနံၤအံၤတၢ်လၢပမၤလိန့ၢ် ဘၣ်ဃးဒီးထံကီၢ်လၢအဒိၣ်ဒီးအဝဲသ့ၣ်အိၣ်လၢအဖီလာ်လံ. ဘၣ်ဃးဒီးကစၢ်ယွၤစ့ၢ်ကီး အဝဲသ့ၣ်တဖၣ်တာ်ဝဲဒၣ်လံ. ဘၣ်ဃးဒီးသုးမုၢ်သံၣ်ဘိသ့ၣ်တဖၣ်စ့ၢ်ကီး အဝဲသ့ၣ်တၢ်အိၣ်လၢလၢလီၢ်လီၢ်လံ. အဃိန့ၣ် တနံၤညါအံၤ စီၤပၤဃံးစကံယၤ ဒီးအပှၤဂီၢ်မုၢ်သ့ၣ်တဖၣ်န့ၣ် မၤတၢ်မနုၤမးတသ့လၢၤဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤ လၢပဝဲသ့ၣ်တဖၣ် လၢတနံၤညါအံၤစီၤပၤဃံးစကံယၤ အပှၤဂီၢ်မုၢ်သ့ၣ်တဖၣ်အံၤန့ၣ် ဖဲအနၢ်ဟူဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ, ဖဲအနၢ်ဟူဝဲဒၣ်တၢ်မၤပျံၤလၢမ့ၢ်တၢ်တာ်သ့ၣ်တဖၣ်အံၤန့ၣ် အဝဲဒၣ်မၤလိာ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ်ဒ်လဲၣ်န့ၣ် ပကထံၣ်ဝဲဒၣ် ဒီးပကကွၢ်သကိး, ပကကွၢ်သကိး 36, ပဘၣ်မၤမနုၤလဲၣ်. ဃိး 36 န့ၣ်တဲလဲၣ်, ဒီးပှၤဂီၢ်မုၢ်အိၣ်ဘှီကလာ်, ဒီးတစံးဆၢဘၣ်တၢ်နီတထံၣ်ဘၣ်. အဂ့ၢ်ဒ်အံၤ, စီၤပၤမၤလိာ်တၢ်, ဒီးစံးဝဲဒၣ်, စံးဆၢအီၤနီတထံၣ်တဂ့ၤ. ပသ့ၣ်နီၣ်က့ၤလံာ်စီဆှံမနုၤလဲၣ်. ထါစံးထီၣ်ပတြၢၤ 46 အဆၢဖိ 10 မ့ၢ်ဧါ, အိၣ်ဃိကလာ်ဒီး သ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီ. အဃိသတးန့ၣ် တနံၤညါအံၤ စီၤပၤဃံးစကံယၤ ဖဲဘၣ်ကွၢ်ဆၢၣ်မဲာ်ဒီး တၢ်တာ် လၢထံကီၢ်လၢအဒိၣ်သ့ၣ်တဖၣ်အိၣ်လၢအၤၡူၢ်အဖီလာ်လံ. ကစၢ်ယွၤလၢအဝဲဒၣ်ဘါဝဲဒၣ်လဲာ် ဘၣ်တၢ်ကတိၤတရီတပါအီၤလံ. ဘၣ်ဃးဒီးသုးမုၢ်သံၣ်ဘိဘၣ်တၢ် challenge အီၤခဲလၢာ်ခဲဆ့န့ၣ် အဝဲတတဲတၢ်နီတမံၤဘၣ်. မ့မ့ၢ်တခီအိၣ်ဘှီကလာ်, တၢ်လၢတၢ်အိၣ်ဘှီကလာ်အခီပညီန့ၣ်မ့ၢ်တၢ်မနုၤလဲၣ်. တၢ်အးလီၤအဝဲ ဒီးအထံဖိကီၢ်ဖိသ့ၣ်တဖၣ် လၢကစၢ်ယွၤအစုပူၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ် ခံကွဲးနီၣ်တၢ် 16 ဆၢဖိ 9 န့ၣ် ပကြၢးရူးအလိၤဘၣ်လီၤကွၢ်, တဲမလဲၣ်, ယွၤအမဲာ်ဟးဝ့ၤဝီၤတၢ် လၢဟီၣ်ခိၣ်ဒီတဘ့ၣ်, ဒီးလူၤဃုဝဲဒၣ်ပှၤအသးလၢအသန့ၤသးလၢအီၤလီၤ. တနံၤအံၤကစၢ်ယွၤ တလဲၤကပာ်ပှၤဘၣ်န့ၣ် ဖဲပဘၣ်ကွၢ်ဆၢၣ်မဲာ်ဒီးတၢ်တာ်သ့ၣ်တဖၣ်, ဖဲပဘၣ်ကွၢ်ဆၢၣ်မဲာ်ဒီး တၢ်မၤပျံၤမၤဖုးပှၤ အဆၢကတီၢ်ဒၣ်လဲာ် ကစၢ်ယွၤအမဲာ်ဟးဝ့ၤဝီၤတၢ် လၢဟီၣ်ခိၣ်ဒီတဘ့ၣ်ဒီး အဝဲဒၣ်လူၤဃုဝဲဒၣ်ပှၤလၢအသးလၢအသန့ၤသးလၢအီၤန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်တာ်သ့ၣ်တဖၣ် တဆံးဘၣ်နီၤ. တၢ်တာ်လၢပဘၣ်လဲၤခီဖျိန့ၣ် တဆံးဘၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤပသးန့ၣ် အဝဲသ့ၣ်တဖၣ် မၤနၢၤပှၤသ့ဝဲဒၣ် လၢတၢ်ဂ့ၢ်အါမံၤ လၢတၢ်အိၣ်သး လၢပဝဲသ့ၣ်တဖၣ် တၢ်တာ်သ့ၣ်တဖၣ်အံၤအဖီခိၣ် ပမ့ၢ်တသန့ၤပသးလၢကစၢ်ယွၤန့ၣ် အဝဲဒၣ်မၤနၢၤပှၤသ့န့ၣ်လီၤ. အဃိန့ၣ် တနံၤညါအံၤအိၣ်ဒၣ်ဒ်စီၤပၤဃံးစကံယၤ ဒီးပှၤဂီၢ်မုၢ်သ့ၣ်တဖၣ်တဲမလဲၣ်, အိၣ်ဘှီၣ်ကလာ်ဒီးဃ့တၢ်လၢကစၢ်ယွၤလီၤ. တနံၤညါအံၤပမ့ၢ်ပထံၣ်ကစၢ်ယွၤမၤတၢ်လၢပဂီၢ်လၢပအိၣ်ဘှီၣ်ကလာ်လၢအဝဲအမဲာ်ညါအဆၢကတီၢ်ဧါ. ယဖးဘၣ်ဝဲဒၣ်တၢ်ကွဲးဖိတခါ တဲဝဲဒၣ် ပၢ်တဂၤန့ၣ် လဲၤဝဲဒၣ်လၢရှ့န့ၣ်တဂၤအအိၣ် ဒီးအဝဲဒၣ် လဲၤတဲဝဲဒၣ်အမါအဂ့ၢ်ဒ်အံၤ, ရှ့န့ၣ်ဧၢ, ပီၢ်ရီဧၢ, မၤလီၤဖးန့ၢ်ယၤဒီးယမါတက့ၢ်. ဖဲန့ၣ်ရှ့န့ၣ်သံကွၢ်အီၤ, ဘၣ်မနုၤဃိယဘၣ်မၤ, ယမါန့ၣ် စးထီၣ်လၢယထီၣ်ပှၢ်, တုၤခဲအံၤယဘၣ်မၤလီၤဒၣ်ယၤတဂၤလီၤ. အဝဲန့ၣ်တမၤတၢ်နီတမံၤဘၣ်အဃိသတးဒီး မၤလီၤဖးန့ၢ်ပှၤ. ဖဲန့ၣ်ရှ့န့ၣ်ဖးဒိၣ်တဂၤသံကွၢ်အီၤ, နဖိအိၣ်ဧါ. တဲဝဲဒၣ် ယဖိအိၣ်ခံဂၤ. ဒီးမတၤကွၢ်န့ၢ်နဖိလဲၣ်, နငါအ့ၣ်ပှၤ. တဲအိၣ်ဒၣ်ပှၤတဂၤန့ၣ် အတၢ်မၤတအိၣ်ဒီးကွၢ်အဖိ, အိၣ်ဒၣ်ပှၤတဂၤန့ၣ်လၢအတၢ်မၤတအိၣ်အဃိကွၢ်အဖိ. မ့ၢ်စံးဒ်န့ၣ်န့ၣ် နဖိကအီၣ်ဘၣ်အီဘၣ်ဂီၤခီန့ၣ် မတၤပၢၢ်လီၤဖီအတၢ်လဲၣ်. တဲအိၣ်ဒၣ်ယမါလီၤ. အတၢ်မၤမးတအိၣ်န့ၣ် အိၣ်ဒၣ်ပၢၢ်လီၤဖီတၢ်န့ၣ် ကဘၣ်ပၢၢ်လီၤဖီတၢ်န့ၣ်, ဒီးအဝဲဒၣ်ပၢၢ်လီၤလၢပှဲၤနၣ်ရံၣ်လဲၣ်. ပၢၢ်လီၤလၢဂီၤခီ 4 နၣ်ရံၣ်ဒီးဖီတၢ်တ့တၢ်လီၤ. နဲနပၢၢ်လီၤလၢပှဲၤနၣ်ရံၣ်လဲၣ်. ယဲယပၢၢ်လီၤလၢ 7 နၣ်ရံၣ်ဒီး 8 နၣ်ရံၣ်. နပၢၢ်လီၤဝံၤန့ၣ် နအီၣ်ဘၣ်မ့ၤအဆင်သင့်လါ. တၢ်အတၢ်မၤမးတအိၣ်န့ၣ် အဝဲဒၣ်ဖီဒီးပှၤလီၤ. ဖဲန့ၣ်ဘျီန့ၣ် ရှ့န့ၣ်တဂၤသံကွၢ်ကဒီးဝဲဒၣ်, ဒီးနဖိလဲၤထီၣ်ကၠိအီၤမတၤဆှၢလဲၣ်, နဆှၢဧါ. တဲဒၣ်အိၣ်ဒၣ်အဝဲလီၤ. အဂ့ၢ်ဒ်အံၤလၢအတၢ်မၤမးတအိၣ်န့ၣ်, ဖဲန့ၣ်ဘျီန့ၣ် ရှ့န့ၣ်တဂၤသဘောကျ ကနၣ်ဝဲဒၣ်သဘောကျ, မ့ၢ်စံးဒ်န့ၣ်န့ၣ် ဟးခီ နဲက့ၤလီၤတၢ်မၤ, မတၤဖီတ့ၢ်အီၤတၢ်, မတၤစူၢ်က့ၤစူၢ်ကၤ, မတၤကတဲာ်ကတီၤန့ၢ်ဝဲဒၣ်ဟံၣ်ဃီလၢတၢ်ကဆှီလဲၣ်. အိၣ်ဒၣ်ပှၤန့ၣ်လီၤ. အဝဲတၢ်မၤတအိၣ်နီတခါဘၣ်. အဝဲတခါ, အဝဲဒၣ်ထံၣ်တၢ်ခါ, ဖဲဘျီန့ၣ်တဲဒၣ် မုၢ်နၤခီန့ၣ် နတဲပှၤလၢအတၢ်မၤတအိၣ်တဂၤန့ၣ် မံလၢပှဲၤနၣ်ရံၣ်လဲၣ်. တဲဒၣ်ပဝဲသ့ၣ်တဖၣ် ပမံမံလၢာ်ဒီးအဝဲမံလီၤ. ဖဲန့ၣ်ဘျီန့ၣ် ရှ့န့ၣ်တဂၤအံၤကွၢ်ဝဲဒၣ်တဲဒၣ် ယအဲၣ်ဒိးတဲနၤတၢ်တခါ, တနံၤညါအံၤန့ၣ် နတၢ်, နကြၢးဆီတလဲနသး, တၢ်ဂ့ၢ်တၢတခါန့ၣ် နဘၣ်လဲၤပျးနသးလၢကသံၣ်သရၣ်, နတဘၣ်ဟဲလၢယအိၣ်ဘၣ်, နဘၣ်လဲၤလၢကသံၣ်သရၣ်, တဲနၤန့ၣ်အနံၤမး, နတထံၣ်နမါမၤတၢ် အိၣ်ဘှံးတချုး, နတထံၣ်လၢအမၤတၢ်နီတခါဘၣ်အဃိန့ၣ် နဘၣ်တဟဲလၢယအိၣ်, နဘၣ်လဲၤလၢကသံၣ်သရၣ်အိၣ် လဲၤပျးနမဲာ်ချံ, မ့ၢ်လၢနၤန့ၣ်အနံၤမး, ဒီးယဖးတခါဂၤမ့ၢ်တဟီ, ခံခါတခါ နၤန့ၣ်ကိးန့ၣ် နဘၣ်လဲၤလၢသးအတၢ်ဆါသရၣ်အိၣ်, နသးလၢအထံၣ်တၢ်ဂ့ၤကိးတအိၣ်နီတခါ, တဲမ့ၢ်ဧါ, ပှၤဆါလၢယၤဟီ, အဃိသတးန့ၣ် အဝဲဒၣ် ပှၤပီၢ်ရီတဂၤတဲအီၤ နဘၣ်လဲၤပျးထါနသးလၢ စိတ်ရောဂါအိၣ် လၢနတသ့ထံၣ်တၢ်ဂ့ၤဘၣ်. သၢခါတခါ နၤအံၤန့ၣ် နမ့ၢ်ဝဲဒၣ်ပၢ်တဂၤလၢတသ့ၣ်ညါဟံးမူဒါဘၣ်အဃိသတးန့ၣ် ဂ့ၤတဟါလၢယအီၣ်လီၤထါနၤလၢ နမ့ၢ်ပှၤလၢတမၤစၢၤအမါဘၣ်. ဖဲန့ၣ်မးအဝဲသ့ၣ်ညါက့ၤဝဲဒၣ်. အဃိတနံၤအံၤန့ၣ် ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤ လၢမ့ၢ်ဒၣ်ပကစၢ်တဂၤ လၢအဒိးန့ၢ်တၢ်ခဲလၢာ်, ပမ့ၢ်ကွၢ်ယၡါယၤ 44 အဆၢဖိ 1, 2 ပသးကွၢ်စၢ်, မ့ၢ်ယၡါယၤ 44 အဆၢဖိ 1, 2 ဒ်ယဟံးဃာ်အပၢ်လံ, ယဟံးဃာ်အပၢ်သ့သိးသုဟံးဃာ်အပၢ်သ့စ့ၢ်ကီးန့ၣ်လီၤ. ပကကွၢ်စၢ်ယၡါယၤအဆၢဒိၣ် 44, အဝဲဒၣ်တဲဝဲဒၣ်ဒ်လဲၣ် ပကထံၣ်ဘၣ်ဒၣ်ဖဲ ယၡါယၤအဆၢဒိၣ် 44 အဆၢဖိ 1, 2 တဲလဲၣ်, ဒီးခဲကနံၣ်အံၤ ကနၣ်ယခ့ပှၤယၤကိာ်, ဒီးအံၣ်စရ့လးလၢယဃုထၢအီၤတဂၤဧၢ ဟဲလံ, ယွၤလၢအတ့လီၤနၤ, ဒီးတ့နၤလၢတၢ်ဒၢလီၢ်ပူၤလံၤလံၤ, ဒီးကမၤစၢၤနၤတဂၤစံးဒ်အံၤ, ပျံၤတၢ်တဂ့ၤ, ယခ့ယပှၤယၤကိာ်, ဒီးယၡူရိၣ်လၢယဃုထၢအီၤတဂၤဧၢ. အဝဲဒၣ်တ့ပှၤ, တ့ပှၤတကးဒံးဘၣ် လၢမိၢ်ဒၢလီၢ်ပူၤလံၤလံၤန့ၣ်, မ့ၢ်ကစၢ်ယွၤလၢမၤစၢၤပှၤလၢ ကမၤစၢၤပှၤထီဘိအဃိတဲမလဲၣ်, ပျံၤတၢ်တဂ့ၤ. တနံၤညါအံၤတၢ်တၤသ့ၣ်တဖၣ် လၢအိၣ်ဒီးပဝဲသ့ၣ်တဖၣ်, ဒ်လံာ်စီဆှံတနံၤညါအံၤ တၤတၢ်ဒီးပှၤလၢထံဂ့ၢ်ကီၢ်ဂ့ၢ်, တၤတၢ်ဒီးပှၤလၢအဘၣ်ဃးဒီးတၢ်ဘူၣ်တၢ်ဘါ, တၤတၢ်ဒီးပှၤလၢအမ့ၢ်ဒၣ်တၢ်သုးမုၢ်ဂီၢ်မုၢ်သ့ၣ်တဖၣ်အံၤအပူၤဒၣ်လဲာ်န့ၣ်, တနံၤညါအံၤစီၤပၤဃံးစကံယၤဒုးနဲၣ်တ့ၢ်ပှၤတၢ်လၢတၢ်လဲၣ်, အဝဲဒၣ်အိၣ်ဃိကလာ်လၢကစၢ်ယွၤအမဲာ်ညါ, ဒီးကွၢ်ထီၣ်ဝဲဒၣ် တၢ်သးကညီၤလၢကစၢ်ယွၤကမၤစၢၤအီၤန့ၣ်လီၤ. အဃိပဝဲပထံပကီၢ် အခဲအံၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်သ့ၣ်တဖၣ်လၢမ့ၢ်တၢ်တၤ တနံၤတနံၤ, ပမ့ၢ်ဆဲးဝဲဒၣ် phone ဒီးပကနၣ် တၢ်သ့ၣ်တဖၣ်အံၤ တၢ်တၤလီၤ, ဘၣ်ဃ့ၢ်မှံဟးဖျိး, ဘၣ်အိၣ်ဒီးတၢ်ပျံၤတၢ်ဖုး, ဘၣ်ကွၢ်ဆၢၣ်မဲာ်ဒီး လိာ်သးမလီၤသး တၢ်သ့ၣ်တဖၣ်အံၤမ့ၢ်ဒၣ်တၢ်တၤဖးဒိၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤ ကျဲအိၣ်ဒၣ်တဘိလီၤ. တၢ်ဒိၣ်န့ၢ်ပှၤခဲလၢာ်လီၤ. ဘၣ်ဆၣ် ပှၤလၢအိၣ်ဃိကလာ်လၢကစၢ်ယွၤအမဲာ်ညါအဂီၢ်ဒ်န့ၣ် တနံၤညါအံၤ တၢ်တၤသ့ၣ်တဖၣ်လၢအိၣ်ဒီးအီၤန့ၣ် အဝဲသ့ၣ်တဖၣ်လဲၤခီဖျိဝဲဒၣ်သ့လီၤ. တၢ်ဂ့ၢ်ခံခါတခါ လၢတနံၤအံၤကဒုးထံၣ်ပှၤအါထီၣ် မ့ၢ်ဒၣ်တၢ်ဒုးန့ၣ်လီၤ. တုၤပစံးတၢ်ဒုးန့ၣ် တမ့ၢ်လၢပဖီၣ်ထီၣ်စုကဝဲၤမးတၢ်ဒုးဘၣ်. ပကကွၢ်ဝဲဒၣ်လံာ်စီဆှံသိၣ်လိပှၤ, ဖဲလံာ်အ့းဖ့းစူးအခိၣ် 6 အဆၢဖိ 12, မဲာ်ညါပဝဲပဆိကမိၣ်ဒၣ်ပဘၣ်ဒုးတၢ်ဒီး မုၣ်ကီၤလံၢ် လၢအမ့ၢ်ဒၣ် ပဒုၣ်ပဒါအံၤန့ၣ်လီၤ. ဘၣ်ဆၣ်ပကကွၢ်ဝဲဒၣ် တၢ်စိကမီၤလၢတနံၤညါအံၤပဘၣ်ဒုးတၢ်သ့ၣ်တဖၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. ဒီးတနံၤညါအံၤန့ၣ် လံာ်စီဆှံမုၢ်နံၤခဲကနံၣ် ပကဘၣ်တတြီဝဲဒၣ်လံာ်စီဆှံတခါအံၤအဃိန့ၣ် မ့ၢ်တၢ်တခါလၢပဟံးန့ၢ်ဆိဃာ် လံာ်စီဆှံတခါအံၤအခီပညီတနီၤန့ၣ်လီၤ. ကဲ လံာ်အ့းဖ့းစူး ခိၣ် 6 ဆၢဖိ 12 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်အ့းဖ့းစူးအခိၣ် 6 ဆၢဖိ 12 တဲပှၤဒ်လဲၣ် ပကကွၢ်သကိး. အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်လၢတၢ်အခိၣ်, ဒီးတၢ်အစိအကမီၤ, ဒီးအအံၤတဃၣ်အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. ပမ့ၢ်ကွၢ်ဒၣ်လၢခ့ခါကျိာ်န့ၣ်တဲမလဲၣ်, တၢ်စိတၢ်ကမီၤလၢတၢ်ပၢတၢ်ပြး, တၢ်စိတၢ်ကမီၤလၢထး, တနံၤညါအံၤ ပဘၣ်ဒုးတၢ်လၢပှၤသ့ၣ်တဖၣ်အံၤန့ၣ်လီၤ. အဃိန့ၣ် တနံၤညါအံၤ တၢ်ဒုးစ့ၢ်ကီးတဆံးဘၣ်နီၤ, ပဘၣ်ဒုးတၢ်ဒီးပှၤလၢအဒိၣ်န့ၢ်ပဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်တနံၤညါအံၤလၢတၢ်ဒုးအပူၤန့ၣ် ပသုတမ့ၢ်ပှၤလၢအဃၣ်ကွံာ်အသး, ပသုတမ့ၢ်ပှၤသ့ၣ်တဖၣ်လၢအခီၣ်ဆူဘၣ်အသးန့ၣ် လံာ်စီဆှံသိၣ်လိပဝဲသ့ၣ်တဖၣ် အါမံၤအကျါန့ၣ် ပဝဲသ့ၣ်တဖၣ် လံာ်စီဆှံသိၣ်လိပဝဲသ့ၣ်တဖၣ်လၢပကဘၣ်လဲၤသကိးတၢ်ဒ်လဲၣ်. ပကကွၢ်သကိး ဖဲလံာ်ဖံလံးပံး အဆၢဒိၣ် 3 ဆၢဖိ 12, ဖံလံးပံး အဆၢဒိၣ် 3 ဆၢဖိ 12 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ပကဖးသကိးန့ၣ်လီၤ. လံာ်ဖံလံးပံး အဆၢဒိၣ် 3 ဆၢဖိ 12 တဲဝဲဒၣ်ဒ်လဲၣ်, ယန့ၢ်ဘၣ်လံမ့ၢ်ဂ့ၤ, ဒီးယလၢထီၣ်ပှဲၤထီၣ်လံမ့ၢ်ဂ့ၤ တမ့ၢ်ဘၣ်. မ့ၢ်ယလူၤတၢ်ဒ်သိး ယကမၤန့ၢ်တၢ်တမံၤလၢခရံာ်မၤန့ၢ်ယၤလၢအဃိတမံၤလီၤ. တနံၤညါအံၤလံာ်စီဆှံ ဖံလံးပံးအခိၣ် 3 အဆၢဖိ 12 န့ၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤလၢတၢ်မနုၤလဲၣ်, တၢ်ဂ့ၤ, အခီပညီန့ၣ် တနံၤညါအံၤလံာ်စီဆှံတဲ လၢအဝဲဒၣ်အပူၤ, လၢအဝဲဒၣ်အပူၤ, ပကထံၣ်ဘၣ်လၢအခ့ခါကျိာ် လၢအဝဲဒၣ်အပူၤပအိၣ်ဒီး တၢ်သးဂၢၢ်သးကျၢၤ, ပကထံၣ်ဘၣ်ဒၣ်လၢ ဖံလံးပံးအဆၢဒိၣ် 3 အဆၢဖိ 12 န့ၣ် သိၣ်လိပဝဲသ့ၣ်တဖၣ် လၢတၢ်မနုၤလဲၣ်, လၢယလၢထီၣ်ပှဲၤထီၣ်လံမ့ၢ်ဂ့ၤ, အခီပညီန့ၣ် လၢကစၢ်ယွၤအပူၤ ပလၢထီၣ်ပှဲၤထီၣ်, မ့ၢ်ယလူၤတၢ်ဒ်သိးယကမၤန့ၢ်တၢ်တမံၤ လၢခရံာ်မၤန့ၢ်ယၤအဃိတမံၤန့ၣ်လီၤ. အဃိန့ၣ် တၢ်လၢအဝဲဒၣ်အပူၤ ပအိၣ်ဒီးသးအတၢ်ဂၢၢ်တၢ်ကျၢၤ ခီဖျိလၢတၢ်နာ်အဃိန့ၣ်လီၤန့ၣ် လံာ်စီဆှံ ဖံလံးပံးအခိၣ် 3 အဆၢဖိ 12 သိၣ်လိဝဲဒၣ်န့ၣ်လီၤ. အဃိပဝဲသ့ၣ်တဖၣ် ပမ့ၢ်ကွၢ် 13 န့ၣ်သိၣ်လိပှၤလဲၣ်, ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ် တမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ. အခီပညီန့ၣ် တနံၤညါအံၤ လၢတၢ်ဒုးဆၢကတီၢ် အခီပညီပမ့ၢ်ကွၢ်ဝဲဒၣ် စီၤလိာ်ဒီးအဟံၣ်ဖိဃီဖိန့ၣ် ဖဲစဒိၣ်ဒီးကမိရၤ ဘၣ်ကွၢ်ဆၢၣ်မဲာ်ဒီး ဘၣ်ကွၢ်ဆၢၣ်မဲာ်ဒီး တၢ်စံၣ်ညီၣ်ဆၢကတီၢ်န့ၣ် ကစၢ်ယွၤ ကိးထုးထီၣ်အဝဲသ့ၣ် လၢထံကီၢ်တဘ့ၣ်အပူၤ လၢကလဲၤတၢ်လၢ ကစၢ်ယွၤအကလုၢ် လၢတၢ်ထူၣ်ဖျဲးအဂီၢ်လီၤ. ကွၢ်တရံးတၢ်တဂ့ၤန့ၣ် ကစၢ်ယွၤအကလုၢ်တမၣ်လီၤဘဲတအိၣ်, ဃ့, လဲၤလၢကစၢၢ်လၢသုတဲ, တမ့ၢ်လၢကစၢ်ယွၤတဲဒၣ်အဝဲသ့ၣ်စ့ဝဲစ့ဒ်န့ၣ်, လဲၤ, ဘၣ်ဆၣ်တဘၣ်ကွၢ်တရံးတၢ်လီၢ်ခံတဂ့ၤ, အခီပညီန့ၣ် လဲၤဆူမဲာ်ညါ လၢတၢ်နာ်ကစၢ်ယွၤဒီးတၢ်သူၣ်ဂၢၢ်သးဂၢၢ်အပူၤ ဘၣ်ဆၣ်ပကထံၣ်ဘၣ်ဒၣ်ဖဲန့ၣ် တၢ်မၤအသး လၢဟံၣ်ဖိဃီဖိအဂၤလၢအလဲၤတၢ်ဒီးတကွၢ်ဆူလီၢ်ခံသ့ၣ်တဖၣ်ဒုး အဝဲသ့ၣ်တဖၣ်လဲၤဝဲဒၣ်တုၤ ဘၣ်ဆၣ်ပှၤလၢအသးဒ့ဒီ ဒီးအသးတလၢာ်ဟီၣ်ခိၣ် ဒ်ပထံၣ်ဘၣ်ဝဲဒၣ်အိၣ်တ့ၢ်ဝဲဒၣ်လၢတၢ်ဒုးတဘျီအံၤန့ၣ်လီၤ. အဃိန့ၣ် ပအိၣ်ဝဲဒၣ်လၢတၢ်ဒုးအကျါလီၤ. ပဘၣ်လဲၤတၢ်လၢကစၢ်ယွၤအကလုၢ်ကထါ, ပဘၣ်လဲၤတၢ်လၢတၢ်နာ်အဂၢၢ်အကျၢၤဒ်အဝဲဒၣ်မၢပှၤအသိးန့ၣ်လီၤ. ဒီးလံာ်စီဆှံ လၢအိၣ်ဝဲဒၣ်တခါ လၢပမ့ၢ်ကွၢ်ဝဲဒၣ်ဖဲ လံာ်စီဆှံပူၤဖဲပကထံၣ်ဘၣ်ကဒီးဝဲဒၣ် တၢ်ဂ့ၢ်လၢအမ့ၢ်ဒၣ် ယၡါယၤအဆၢဒိၣ် 48 အဆၢဖိ 17, 18 န့ၣ် သိၣ်လိကဒီးပဝဲသ့ၣ်တဖၣ်ဒ်လဲၣ်. ဝံယၡါယၤ အဆၢဒိၣ် 48, ပကထံၣ်ဘၣ်ကဒီးဝဲဒၣ် လံာ်စီဆှံအတၢ်သိၣ်လိနဲၣ်ယုာ်ပဝဲသ့ၣ်တဖၣ် လၢပဝဲသ့ၣ်တဖၣ်ကိးဂၤဒဲး ပကပာ်သူၣ်ပာ်သး 48, အဆၢဖိ 17, 18 န့ၣ် တဲပဝဲသ့ၣ်တဖၣ်လဲၣ်, ပှၤပှ့ၤက့ၤနၤ, အံၣ်စရ့လးအတၢ်စီဆှံယွၤစံးဒ်အံၤ, ယဲဒၣ်အံၤယမ့ၢ်ယွၤ, နကစၢ်လၢအသိၣ်လိနၤ, ဒ်သိးနကဘၣ်ဘျုးဘၣ်ဖှိၣ်, ဒီးယဒုးလဲၤနၤလၢကျဲလၢနဂ့ၤလဲၤန့ၣ်လီၤ. အခီပညီန့ၣ် တနံၤအံၤမုၢ်ဂၤဒ်သိးပတဲဝဲဒၣ် စီၤလူး ဒီးဟံၣ်ဖိဃီဖိန့ၣ် လၢတၢ်ကွၢ်ဆၢၣ်မဲာ်ဒီးတၢ်စံၣ်ညီၣ်အဆၢကတီၢ်န့ၣ် ကစၢ်ယွၤကိးထုးထီၣ်အီၤ, အဝဲသ့ၣ်တဖၣ်ကစၢ်ယွၤဆှၢအီၤန့ၣ်မ့ၢ်တၢ်မနုၤလဲၣ်, မ့ၢ်လၢကစၢ်ယွၤကဒုးထူၣ်ဖျဲးထီၣ်အီၤ လၢတၢ်စံၣ်ညီၣ်, ဒီးဒ်သိးကဘၣ်ဘျုးဘၣ်ဖှိၣ်ဝဲဒၣ်, ဒီးအဝဲသ့ၣ်တဖၣ် ကလဲၤဝဲဒၣ်လၢကျဲလၢ အဝဲသ့ၣ်ဂ့ၤလဲၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပအဲၣ်ဟီၣ်ခိၣ်ဒ်ဂ့ၤကစီဒီ, ဘၣ်ဆၣ်ပအဲၣ်ဟီၣ်ခိၣ်မ့ၢ်အါန့ၣ် ပအဲၣ်ကစၢ်ယွၤအကလုၢ်ကထါဒုး တနံၤညါအံၤပအိၣ်တ့ၢ်သ့ လၢတနံၤညါအံၤတၢ်ဒုး လၢပဘၣ်ဒုးအီၤလၢသးသမူတၢ်ဒုးတနံၤဘၣ်တနံၤလီၤ. အဂ့ၢ်လဲၣ် တၢ်ဒုးလၢပဘၣ်ဒုးအီၤခဲအံၤတမ့ၢ်လၢစုကဝဲၤဘၣ်နီၤ, ဘၣ်ဒုးအီၤန့ၣ် မ့ၢ်ဝဲဒၣ်လၢတၢ်ပၢတၢ်ပြးတၢ်ဆီၣ်သနံး, တၢ်စိတၢ်ကမီၤတၢ်ဆီၣ်သနံးသ့ၣ်တဖၣ်အံၤအပူၤန့ၣ် ပကဘၣ်လဲၤတၢ်လၢကစၢ်ယွၤအတၢ်ဆှၢပှၤအဖီလာ်န့ၣ် အအံၤလံာ်စီဆှံသိၣ်လိပဝဲသ့ၣ်တဖၣ်န့ၣ်လီၤ. ဒီးဖဲပဝဲသ့ၣ်တဖၣ်ပလဲၤတၢ်လၢကစၢ်ယွၤအတၢ်ပၢတၢ်ဆှၢအဖီလာ်န့ၣ် ကစၢ်ယွၤအဲၣ်ဒိးဒုးနၢ်ပၢၢ်ကဒီးပဝဲသ့ၣ်တဖၣ် တၢ်ဂ့ၢ်လၢမနုၤလဲၣ်န့ၣ် ပမ့ၢ်ကွၢ်ဒၣ်ဖဲ 1 ပ့းတရူး အဆၢဒိၣ် 1 အဆၢဖိ 6 တုၤလၢ 7 န့ၣ် ပကထံၣ်ဘၣ်ဒၣ်တၢ်ဂ့ၢ်မနုၤလဲၣ်. ဖဲပကကွၢ်ဒၣ် 1 ပ့းတရူး အဆၢဒိၣ် 1 အဆၢဖိ 6 တုၤလၢ 7 န့ၣ် ပဝဲလၢအလဲၤခီဖျိတၢ်သ့ၣ်တဖၣ်အံၤန့ၣ် ကစၢ်ယွၤအိၣ်ကတဲာ်ကတီၤသးတၢ်မနုၤသ့ၣ်တဖၣ်လၢပဂီၢ်လဲၣ်. ပကကွၢ်ဒၣ်ဒ်လဲၣ်. ဒ်သိးသုတၢ်နာ်အတၢ်မၤကွၢ်အီၤ လၢအမ့ၢ်တၢ်လုၢ်တၢ်ပှ့ၤဒိၣ်န့ၢ်ထူ လၢအဘၣ်တၢ်မၤကွၢ်အီၤလၢမ့ၣ်အူနာ်သက့ဒီး ဟးဂီၤဝဲန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤ, ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤအဂီၢ် ဖဲယ့ၣ်ၡူးခရံာ်အတၢ်အိၣ်ဖျါထီၣ်န့ၣ်လီၤ. မ့ၢ်စံးဒ်န့ၣ်န့ၣ် တနံၤညါအံၤန့ၣ် ပဝဲလၢအလဲၤတၢ် လၢတၢ်ဒုးတၢ်ကွၢ်ဆၢၣ်မဲာ်တၢ်ဆီၣ်သနံးသ့ၣ်တဖၣ်အံၤအကျါန့ၣ် ပဝဲလၢအလဲၤတၢ်လၢကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်အံၤန့ၣ် တၢ်လၢကစၢ်ယွၤဘၣ်သးပကထံၣ်ဘၣ်ဖဲန့ၣ် တၢ်လုၢ်ပှ့ၤဒိၣ်န့ၢ်ဒံးထူသ့ၣ်တဖၣ်အံၤ ကစၢ်ယွၤထံၣ်ဘၣ်ဝဲဒၣ်လၢပဝဲသ့ၣ်တဖၣ် လၢအဝဲဒၣ်တၢ်ပၢတၢ်ဆှၢအံၤအဖီလာ်န့ၣ်လီၤ. အဝဲဒၣ်မ့ၢ်ကစၢ်ယွၤတဂၤလၢတလဲၤသဒၣ်ပှၤနီတဘျီဘၣ်, ဒီးအဝဲဒၣ်ဆှၢပှၤလၢတၢ်ဒုးအံၤ ဒ်သိးပသုတလဲၤကမၣ်တၢ်တဂ့ၤအဂီၢ်စ့ၢ်ကီးန့ၣ်လီၤ. ပနၢ်ဟူဘၣ်ဝဲဒၣ် ပဒီပုၢ်ဝဲၢ်တနီၤ ပှၤခးလီၤဝဲဒၣ် လိာ်သးမလီၤသးဒီး အက့ဖိဖျိးဘၣ်အီၤ, ဒီးဘၣ်ဒိဘၣ်ထံးတုၤဒၣ်လဲာ်လၢ ကျိအက့သ့ၣ်တဖၣ်ပထုးလီၤတန့ၢ်ဘၣ်, တမ့ၢ်လၢအိၣ်လၢတၢ်ဒုးဘျီဘၣ်, အိၣ်လၢသဝီပူၤလီၤ. ဘၣ်ဆၣ် တၢ်သ့ၣ်တဖၣ်အံၤ နဟးဆှဲးအီၤတန့ၢ်ဘၣ်. ဘၣ်ဆၣ်ပဝဲလၢအမ့ၢ်ပှၤလၢကစၢ်ယွၤဒီတဒၢပှၤသ့ၣ်တဖၣ်န့ၣ် ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်. ပကကွၢ်ယိၤဟၣ်အဆၢဒိၣ် 10, လံာ်ယိၤဟၣ်အဆၢဒိၣ် 10 သိၣ်လိပဝဲသ့ၣ်တဖၣ်ဒ်လဲၣ်. လံာ်ယိၤဟၣ်အဆၢဒိၣ် 10 ပကထံၣ်ဘၣ်ဒၣ် လၢကစၢ်ယွၤအကလုၢ်ကထါ အိၣ်အသးလၢပဝဲသ့ၣ်တဖၣ်အဂီၢ်. ယိၤဟၣ်အဆၢဒိၣ် 10 အဆၢဖိ 11 န့ၣ်တဲလဲၣ်, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢအသိအဂီၢ်လီၤ. တနံၤညါအံၤကစၢ်ခရံာ် လၢအဝဲဒၣ်အတၢ်ပၢတၢ်ဆှၢ ပဝဲသ့ၣ်တဖၣ် လၢပဘၣ်ကွၢ်ဆၢၣ်မဲာ်တၢ် လၢဟီၣ်ခိၣ်တၢ်ဆီၣ်သနံးသ့ၣ်တဖၣ်အံၤန့ၣ် တဘၣ်ဆိကမိၣ်လၢတၢ်ဒုးတခါအံၤကဒိၣ်န့ၢ်ကစၢ်ယွၤလၢအဆှၢပှၤတဂ့ၤ. အဝဲဒၣ်တဲဒၣ်တမံၤလဲၣ်, ပှၤကွၢ်သိလၢအဂ့ၤတဂၤလီၤ. တၢ်လၢသိန့ၣ် ပျံၤတၢ်သ့, တၢ်လၢသိန့ၣ်ထံၣ်တၢ်တယံၤဘၣ်, တၢ်လၢသိန့ၣ်အဆူၣ်ဃၢသ့, တၢ်လၢသိန့ၣ်လီၤတဲာ်လၢတၢ်ပူၤသ့လီၤ. ဘၣ်ဆၣ်ပှၤကွၢ်သိ အဝဲသ့ၣ်အိၣ်ဝဲဒၣ်ဒီးနီၣ်ထိးတဘိ ဒီးနနီၣ်ထိးတဘိ, လၣ်တၣ်ဒီးန့ၣ် တၢ်ဝ့ဒီး တဘိန့ၣ်တၢ်မနုၤလဲၣ်, လၢကမၤကဆှဲကဆှီဝဲဒၣ်ကျဲသ့ၣ်တဖၣ်လီၤ. တဘိန့ၣ်လၢတၢ်မနုၤလဲၣ်, လၢကခွဲးထီၣ်က့ၤဝဲဒၣ်အသိ လၢအလီၤတဲာ်ဝဲဒၣ်လၢတၢ်ပူၤ ဒီးအကျဲကမၣ်သ့ၣ်တဖၣ်အဂီၢ်လီၤ. တနံၤညါအံၤဖဲပသ့ၣ်နီၣ်ထီၣ်က့ၤ ပစံးဒံးအခါန့ၣ် ဖးခူၣ်ဝဲဒၣ်ပိာ်ဖီဝါ ပဒးစး, ပၣ်ခူဝဲဒၣ်, ဒီးပှၤပူၤစိၤပှၤခူၣ်ပိာ်ဖီဝဲတဂီၤတဂီၤ ပှၤဟဲက့ၤဆါအီၤ, ဘၣ်ဆၣ်တဘျီဘျီန့ၣ်, တၢ်လၢပိာ်ဖီဝဲနာ်က့န့ၣ် ခူၣ်ဒီးစှၤလီၤစှၤလီၤလီၤ. လၢခံန့ၣ် ပိာ်ဖီဝဲန့ၣ် လဲၤအိၣ်ဝဲသးအအါကတၢၢ်လၢသုးဖိအကရၢၢ်လီၤ. အိၣ်ဝးနကွၢ်ဝးတလး, မ့ၣ်အူအီၣ်တၢ်မံပိာ်ဖီဝဲဝးတလးလီၤ. နာ်က့မတၤမးလဲၤခူၣ်တဘူၣ်, တၢ်အဘူးဒီးသုးဖိကရၢၢ်ဘျီ ပှၤဒိးဃာ်ဝဲဒၣ် မဲာ်ပိာ်သ့ၣ်အိၣ်လီၤ. အဃိန့ၣ် ပှၤကွၢ်စိဒၣ်ဒ်န့ၣ်လီၤ. ဘၣ်ဆၣ်ပှၤတနီၤ အဝဲသ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ဒ်သိးကမၤန့ၢ်ပိာ်ဖီဝါအဂီၢ်ဒီးလဲၤလီၤ. လၢက့ၤမ့ၢ်တဲလၢဖုၣ်ဒီးတၢ်သီၣ်ထီၣ်ဒီး အဝဲသ့ၣ်အခီၣ်ဟါမၢ်တခီလံ. ပထံၣ်ဘၣ်ဝဲဒၣ်တၢ်သ့ၣ်တဖၣ်အံၤ မၤဝဲဒၣ်အသးလၢပစံးဒံးခါ တလီၢ်လီၢ်တလီၢ်လီၢ်လီၤ. ဒီးပမ့ၢ်ကွၢ်က့ၤဒၣ်ပအိၣ်လၢ ထံကျိအမဲာ်ညါန့ၣ်, မဲာ်ညါပှၤဒိပှၤလၢဟီၣ်ခိၣ်လၢအသူလီၤ. ပသ့ၣ်နီၣ်ထီၣ်က့ၤဖဲပအိၣ်ခံတီၤသၢတီၤအဆၢကတီၢ်န့ၣ် ကျိမံသီၣ်န့ၣ် ပှၤကိးဂၤဒဲးန့ၣ် အဟံၣ်န့ၣ်အိၣ်ဒီး ပိကၠွ့သ့ၣ်တဖၣ်ကိးဂၤဒဲးလီၤ. ပဘၣ်စံးလီၤတၢ်လၢပိကၠွ့ပူၤကိးဂၤဒဲး ကိးဆၢကိးကတီၢ်ဒဲးလီၤ. ဘၣ်ဆၣ်တၢ်သ့ၣ်တဖၣ်အံၤ တနံၤညါအံၤ ဒီတဒၢပှၤခဲလၢာ်ဒ်တမ့ၢ်ဘၣ်. မ့မ့ၢ်တခီမ့ၢ်ဒၣ် တၢ်လၢ ပမ့ၢ်တဲဝဲဒၣ်လၢ တၢ်ဒီတဒၢဖိတဆံးတက့ၢ်လီၤ. ဘၣ်ဆၣ်တနံၤအံၤကစၢ်ယွၤဒ်တဲဒၣ်မလဲၣ်, ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢအသိအဂီၢ်လီၤ. လံာ်စီဆှံလၢအခဲအံၤယဖးအီၤဒီးမၤမုာ်သးအဒိၣ်ကတၢၢ်န့ၣ် မ့ၢ်ဝဲဒၣ်လံာ် 1 ယိၤဟၣ်အဆၢဒိၣ် 1 အဆၢဖိ 17, ပကဖးညါတဘျီခံဘျီဧါ. လံာ် 1 ယိၤဟၣ်အဆၢဒိၣ် 1 အဆၢဖိ 17 န့ၣ် မ့ၢ်လံာ်စီဆှံတဆၢလၢအခဲအံၤကတိၤတၢ်ဒီးယၤ သီၣ်ဒိၣ်ကတၢၢ် လၢပတၢ်အိၣ်မူပူၤန့ၣ်လီၤ. ပကထံၣ်မ့ၢ်အိၣ်စီဒီး 1 ယိၤဟၣ် 1:17 အိၣ်ဧါ. ယတထံၣ်မးလဲၣ်, ပကထံၣ်ဘၣ်ဝဲဒၣ်, အိၣ်ဝဲဒၣ်လၢ 1 ယိၤဟၣ် 1:7 အီၤ, တမ့ၢ် 1 ယိၤဟၣ် 1:17 ဘၣ်. 1 ယိၤဟၣ် 1 ဆၢဖိ 7 န့ၣ် ပကဖးသကိး. လံာ်စီဆှံတခါအံၤဒ်မ့ၢ်တၢ်တခါလၢအမုာ်ကတၢၢ် ဘၣ်လၢယဂီၢ်လၢပဝဲသ့ၣ်တဖၣ် ပကမၤန့ၢ်စ့ၢ်ကီး တၢ်သးခုအဒိၣ်ကတၢၢ်န့ၣ်လီၤ. ကဲပကဖးသကိးဧါ. မ့မ့ၢ်ပမ့ၢ်လဲၤတၢ်လၢတၢ်ကပီၤအပူၤ, ဒ်အဝဲဒၣ်အိၣ်လၢတၢ်ကပီၤအပူၤအသိးန့ၣ်ဒီး, ပရ့လိာ်ပသးသကိးသကိး, ဒီးအဖိခွါယ့ၣ်ၡူးခရံာ်အသွံၣ်န့ၣ် သ့စီကွံာ်ပှၤလၢပတၢ်ဒဲးဘးခဲလၢာ်လီၤ. တၢ်လၢဘၣ်သူၣ်ဘၣ်သးတခါန့ၣ် ယ့ၣ်ၡူးခရံာ်အသွံၣ်န့ၣ် သ့စီကွံာ်ပှၤလၢ ပတၢ်ဒဲးဘးခဲလၢာ်လီၤ. ဖးမုာ်အဃိသတးဖး, ယ့ၣ်ၡူးခရံာ်အသွံၣ်န့ၣ် သ့စီကွံာ်ပှၤလၢပတၢ်ဒဲးဘးခဲလၢာ်လီၤ. အဃိန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, နကမ့ၢ်ပှၤဒ်လဲၣ်ဂ့ၤဒ်လဲၣ်ဂ့ၤ, ဘၣ်သ့ၣ်သ့ၣ် လၢဟီၣ်ခိၣ်အံၤ နမ့ၢ်ထံကီၢ်တဘ့ၣ်အံၤအဃိန့ၣ် ပှၤကဆိကမိၣ်ဆံးနၤ. တနံၤအံၤပကတိၤသကိးတၢ်ဒီးပသရၣ်မုၣ်တဂၤ, တဲဝဲဒၣ် သု visa န့ၣ်မၤသးဒ်လဲၣ်, ပတဲပတနၢ်ဟူဒံးဘၣ်. တဲဝဲဒၣ်လၢအူဒီး ဝဲပတၢ် reject ခဲလၢာ်ခဲဆ့လီၤ. ယတဲဒီးအမူနလဲၤပသ့ၣ်တဘျုးဘျီညါဒီး, တဲဝဲဒၣ်ကမ့ၢ်လီၤ ပထံပကီၢ်တၢ်တမုာ်တခုၣ်အဃိ, ပှၤဒၣ်အိၣ်ပှၤတခါလီၤလၢ သုမ့ၢ်လဲၤသုတဟဲက့ၤလၢၤဘၣ်အဃိ, ယတဲသုလဲၤပသ့ဝဲဒၣ် ထဲအံၤတဘၢဘၢမး ပှၤမ့ၢ်တနာ်သုဝဲပတလဲၤနီတဘျီဒံးဒီး, နာ်က့လီၤတၢ်ခဲလၢာ်ဒုးအိၣ်လၢကစၢ်အစုပူၤလီၤ ဘါထုကဖၣ်. အဃိန့ၣ်တနံၤညါအံၤန့ၣ် ပမ့ၢ်ထံကီၢ်တဘ့ၣ်အဖိန့ၣ် ခဲအံၤ ပထံၣ်ဘၣ်ဝဲဒၣ်လၢပှၤအဲၣ်ဒိးဆိကမိၣ်ဝဲဒၣ်လၢ ထံကီၢ်တဘ့ၣ်တမုာ်ဘၣ်. အဃိန့ၣ် ပှၤထံဖိကီၢ်ဖိသ့ၣ်တဖၣ်ကလဲၤဟးလၢထံဂၤကီၢ်ဂၤလီၤ. ဒီးသ့ၣ်တဟဲက့ၤလၢၤဘၣ်အဃိန့ၣ် visa ဒၣ်လဲာ်, ပှၤလၢအလဲၤန့ၢ်ယၤထံကီၢ်အဘျီတဖၣ်အဘျီဒၣ်လဲာ်န့ၣ် တမၤန့ၢ်ဘၣ်. ဒီးယသ့ၣ်နီၣ်မးမးယၤယၤ, ပမ့ၢ်ဘၣ်ထံဖိကီၢ်ဖိလၢကီၢ်တဘ့ၣ်အပူၤန့ၣ်, ယလဲၤတုၤလၢ Taiwan ကဘီယူၤပျီန့ၣ်, ပှၤအိၣ်လၢကဘီယူၤဒီတဘ့ၣ် ပှၤအိၣ်ဝဲဒၣ်အဂၤလၢအကယၤန့ၣ် ပှၤ passport တသီၣ်တံတံတံနီတဂၤ, တုၤလၢယ passport မး, ယပၢနုာ်ဘျီသီၣ်တံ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 , ကွၢ်ဝဲဒၣ် ဒီး passport လီၤမးန့ၣ် ပၢနုာ် အဝဲသ့ၣ်န့ၣ်ဟဲကွၢ်ဝဲဒၣ် နဟဲလၢထံကီၢ်ဖဲလဲၣ်. ယဲလၢကီၢ်ပယီၤလီၤ, နတၢ်လဲၤလၢပျဲၢ်, ဖဲတခါအံၤတၢ်ကလဲၤလၢအီစထြ့လယါ တၢ်လဲၤသိၣ်လိတၢ်, တၢ်လဲၤလၢအီစထြ့လယါ နလဲၤမၤတၢ်မနုၤလဲၣ်. အဝဲသ့ၣ် ပှၤအိၣ်သ့အဂၤထဲတဘၣ်တၢ်သံကွၢ်နီတဂၤ ဒီးပကွၢ်ပထံကီၢ် passport တခါ, ဘၣ်မနုၤဃိသီၣ်လဲၣ်. ဖဲန့ၣ်ယဆိကမိၣ်အါ, ပှၤအိၣ်လၢ ဒ်သိးပှၤအိၣ်ဝဲဒၣ်လၢ ယူၤကီၢ်သ့ၣ်တဖၣ်, အဝဲသ့ၣ်မ့ၢ်စးထီၣ်ဝဲဒၣ် အမဲရကၤ visa န့ၣ် အဝဲသ့ၣ်န့ၣ်အနံၣ်လၢအဆံ လဲၤဝဲဒၣ်, လဲၤဟဲက့ၤလဲၤက့ၤလၢအနံၣ်ဆံ ဘၣ်ဆၣ်ဝဲပထံကီၢ် 6 လါလီၤ. ထံကီၢ်လၢအဂၤသ့ၣ်တဖၣ် မ့ၢ်သးကဟဲက့ၤဟးလၢဟီၣ်ခိၣ်ဒီတဘ့ၣ်န့ၣ် ဟးဝဲဒၣ် free လီၤ. ဘၣ်ဆၣ်ကီၢ်ပယီၤန့ၣ် ဘၣ်နုာ်ဝဲဒၣ် visa န့ၣ် ကီကတၢၢ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တဘျီဘျီလၢထံကီၢ်တၢ်အိၣ်သးအဃိန့ၣ် ဘၣ်သ့ၣ်သ့ၣ် ပဘၣ်တၢ်ဆိကမိၣ်စံးပှၤ ဒီးတဘျီဘျီပမ့ၢ်ပှၤကလုာ်သ့ၣ်တဖၣ်အဃိန့ၣ် ကလီၤဝါသ့ၣ်တဖၣ် မဲာ်ညါဟဲမၤ mission အခါန့ၣ် ပထံၣ်ထံၣ်ဝဲဒၣ်ပှၤဃ့ၢ်လၢကစၢၢ်ခိၣ်သ့ၣ်တဖၣ် ဒ်အဝဲသ့ၣ်မ့ၢ်ထံၣ်ပှၤကညီဂဲၤဆၢထၢၣ်ဃ့ၢ်သုကွၢ်မတၤ အန့ၣ်ပှၤကညီ အဝဲသ့ၣ်တဖၣ်လီၤဂာ်ဒီးကျီၢ်မံၤလီၤ. အဃိန့ၣ် ပမ့ၢ်ပှၤကလုာ်လၢအမ့ၢ်ဒၣ်ကညီကလုာ်အဃိန့ၣ် တဘျီခါပဘၣ်တၢ်ဆိကမိၣ်စံးပှၤမ့ၢ်ဂ့ၤ, ဒီးအခဲအံၤ လၢပအိၣ်တၢ်အိၣ်သးအခဲအံၤန့ၣ် ခီဖျိလၢပမ့ၢ်ကလုာ်ဒူၣ်သ့ၣ်တဖၣ်အဃိန့ၣ် ပဘၣ်တၢ်ဆီၣ်ဘံၣ်ဆီၣ်ဘၢပှၤအကလုာ်ကလုာ်ဂ့ၤမ့ၢ်ကအိၣ်လီၤ. လၢဟီၣ်ခိၣ်တဘ့ၣ် တၢ်ဖံးသူဖံးဝါကအိၣ်, တၢ်ဘ့ၣ်သူဘ့ၣ်ဝါဘ့ၣ်ဘီကအိၣ်, ဘၣ်ဆၣ်မ့မ့ၢ်လၢကစၢ်ယွၤအမဲာ်ညါန့ၣ် ယ့ၣ်ၡူးခရံာ်အသွံၣ်န့ၣ် သ့စီကွံာ်ပတၢ်ဒဲးဘးခဲလၢာ်လံ. အအံၤတခါဒုးအမုာ်ကတၢၢ်လီၤနၤ, မုာ်န့ၣ်အံၤဒိၣ်လၢ ကပလံာ်ဖိသၣ်တဂၤ တၢ်အိၣ်ဖှိၣ်သရၣ်တဂၤသံကွၢ်အီၤ, တဲဒၣ်ဖိခွါဧၢ, နကနၣ်လၢမူခိၣ်ဘီမုၢ်န့ၣ် ပှၤသူဖံးဖိကအိၣ်ဧါ. အဝဲဒၣ်ဆိကမိၣ်ဒၣ်တဘျီလီၤ. တဲဝဲဒၣ်သရၣ် မူခိၣ်ဘီမုၢ်န့ၣ် ပှၤသူဖံးဖိတအိၣ်ဘၣ်. ဖဲန့ၣ်သရၣ်တဲ မ့ၢ်စံးဒ်န့ၣ် သုဘၣ်က့ၤထီၣ်မူခိၣ်ဘီမုၢ်နီတဂၤ. တဲဒၣ်တမ့ၢ်ဒ်န့ၣ်ဘၣ်. ကစၢ်ခရံာ်စံးဝဲဒၣ်, ယသ့စီသုဝါန့ၢ်မူခိၣ်ဖီလံအဃိ မူခိၣ်ဘီမုၢ်န့ၣ် ပှၤညၣ်တသူနီတဂၤလၢၤဘၣ်. အိၣ်ထဲပှၤညၣ်ဝါလီၤ. အဃိသတးအဝဲတၢ်ကတိၤတဘီ ယသဘီကး. အဃိတနံၤအံၤပဝဲသ့ၣ်တဖၣ် ဘၣ်သ့ၣ်သ့ၣ်တဘျီဘျီမး ပှၤတနီၤနီၤန့ၣ် လၢတၢ်ဂံၢ်စၢ်ဘါစၢ်အပူၤ အဝဲသ့ၣ်တဖၣ် လၢခံဒီးအဝဲသ့ၣ်အတၢ်အိၣ်မူန့ၣ် ဟ့ၣ်ဆၢက့ၤဝဲဒၣ်ကစၢ်ယွၤ. ဘၣ်ဆၣ်ပဝဲပှၤကညီသ့ၣ်တဖၣ် ပထံၣ်ဒံးလီၤ ပှၤတဂၤအံၤ အရာဇဝင်တခါအံၤ အလီၢ်ခံခါအံၤတဂ့ၤနီတဘျီ, လၢန့ၣ်တဂၤန့ၣ်ဘၣ်မနုၤ တၢ်သ့စီကွံာ်အီၤဝံၤလံ. အဃိပဝဲသ့ၣ်တဖၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ် ပဝဲပှၤစူၢ်က့ၤနာ်က့ၤတၢ်ကဒဲကဒဲသ့ၣ်တဖၣ် ပကြၢးလဲၤပျးပသး လၢဒ်သိးမုၢ်ကဝါတဂၤန့ၣ်လီၤ. နၤန့ၣ်အနံၤမိၢ်, နဘၣ်ဟဲလၢရှ့ၣ်နုာ်ဘၣ် နဘၣ်လဲၤကသံၣ်သရၣ်အိၣ် နတသ့ထံၣ်တၢ်ဂ့ၤဒံးဘၣ်. အဃိဘၣ်ပာ်သူၣ်ပာ်သး တၢ်လၢခရံာ်တၢ်အိၣ်ဖှိၣ်န့ၣ်မ့ၢ်ဒၣ်တၢ်တဒ်သိးသ့ၣ်တဖၣ် လၢကမၤသကိးတၢ်လၢကစၢ်ခရံာ်အသွံၣ် သ့စီကွံာ်ပဝဲသ့ၣ်တဖၣ်ခဲလၢာ်လံ အဒိၣ်ကတၢၢ်န့ၣ် ပမ့ၢ်ကွၢ်ဒၣ်ဖဲ ယိၤဟၣ်အဆၢဒိၣ် 10, ယိၤဟၣ်အဆၢဒိၣ် 10 န့ၣ် တဲပှၤလၢ 12 န့ၣ် ပကထံၣ်ဘၣ်ကဒီး မုၢ်က 10 ဒုးပဖး 11 ဒုးပဖးဝံၤလံ. ဖဲ 10 ပမ့ၢ်ကွၢ်ဒီး ဖဲယိၤဟၣ် 12 န့ၣ် တဲကဒီးပဝဲသ့ၣ်တဖၣ်ဒ်လဲၣ်. ယိၤဟၣ် 10:12 န့ၣ် တဲကဒီးပဝဲသ့ၣ်တဖၣ်ဒ်လဲၣ်. မ့မ့ၢ်ပှၤဒိးလဲအသးဒီး တမ့ၢ်ဘၣ်ပှၤကွၢ်သိဘၣ်, လၢသိတမ့ၢ်ဘၣ်အတၢ်ဘၣ်န့ၣ် တုၤထံၣ်ထွံၣ်မံၤဟဲဒီးဃ့သဒၣ်သိ, ဒီးထွံၣ်မံၤဂုာ်အ့ၣ်အီၤ, ဒီးမၤလီၤပြံလီၤပြါသိတဖၣ်လီၤ. ပကွၢ်ဖဲ 27 န့ၣ်, 27 တဲဝဲဒၣ်ဒ်လဲၣ်. ယစံးတ့ၢ်သုအသိးန့ၣ်, ယသိတဖၣ်ဒိကနၣ်ယကလုၢ်, ဒီးယသ့ၣ်ညါအီၤ, ဒီးအဝဲသ့ၣ်ပိာ်ယခံလီၤ. ယဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်တဟးဂီၤနီတခီဘၣ်. စဲးဖး 29 တဲလဲၣ်, ဒီးပှၤတဂုာ်န့ၢ်ပျီန့ၢ်ဘၣ်အီၤလၢယစုပူၤနီတဂၤဘၣ်. အါ လံာ်စီဆှံန့ၣ် မ့ၢ်တၢ်တခါလၢကစၢ်ယွၤအတၢ်ဒီသဒၢပှၤ လၢပဝဲသ့ၣ်တဖၣ်ပအိၣ်လၢတၢ်ဒုးတၢ်ယၤအဆၢကတီၢ်, ဒ်မုၢ်ကစီၤပၤဃံးစကံယၤ ဘၣ်တၢ်ဟဲတၤတၢ်ဒီးအီၤ, ဘၣ်တၢ်ဟဲကဝီၤဃာ်အီၤ, ဘၣ်တၢ်ဟဲမၤပျံၤမၤဖုးအီၤလီၤ. ဘၣ်ဆၣ်အဝဲအိၣ်ဂၢၢ်တပၢၢ်လၢကစၢ်ယွၤအမဲာ်ညါအံၤန့ၣ်, တနံၤညါအံၤတၢ်စံးဆၢ ကမ့ၢ်တၢ်ဒ်လဲၣ်န့ၣ်, သၢခါတခါဒီးအကတၢၢ်တခါန့ၣ် ကမ့ၢ်ဝဲဒၣ် တၢ်အုၣ်သးန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်မုၢ်က ဖဲလံာ် 1 ပ့းတရူး အဆၢဒိၣ် 6 အဆၢဖိ 12 န့ၣ်တၢ်မနုၤလဲၣ် တဲဒၣ် ပကထံၣ်ဘၣ်ဒၣ်ဖဲအံၤန့ၣ်တဲလဲၣ်, တၢ်နာ်အတၢ်ဒုးလၢအဂ့ၤန့ၣ် ဒုးတက့ၢ်. ဂုာ်ဟံးန့ၢ်တၢ်မူအထူအယိာ်တက့ၢ်. တၢ်ကိးတ့ၢ်နၤလၢအဝဲန့ၣ်အဂီၢ်, ဒီးနအၢၣ်လီၤအီလီၤလံတၢ်အၢၣ်လီၤအီလီၤအဂ့ၤ လၢပှၤအုၣ်အသးအါဂၤအမဲာ်ညါလီၤ. ယဘၣ်သူၣ်ဘၣ်သးန့ၣ်မ့ၢ်တၢ်မနုၤလဲၣ်, ပှၤအုၣ်အသးအါဂၤအမဲာ်ညါ, နဲစ့ၢ်ကီး နကမ့ၢ်ပှၤလၢအအုၣ်အသးတဂၤအဂီၢ်န့ၣ် ကစၢ်ယွၤသးလီဝဲဒၣ်န့ၣ်လီၤ. တမ့ၢ်ထဲပှၤအုၣ်ပှၤသးဒီးပဘၣ်ကနၣ်ဘၣ်, တနံၤညါအံၤလၢပှၤသ့ၣ်တဖၣ်အံၤအမဲာ်ညါစ့ၢ်ကီး နကမ့ၢ်ပှၤအုၣ်အသးအဂီၢ်န့ၣ် ကစၢ်ယွၤအဝဲဒၣ်အိၣ်ဒီးနၤဒ်လဲၣ်. လၢတၢ်တၢ်သ့ၣ်တဖၣ်အံၤအဖီခိၣ်န့ၣ် အဝဲဒၣ်ဒုးလဲၤခီဖျိနၤလၢ ပှၤကညီဆိကမိၣ်တဘၣ်သ့ၣ်တဖၣ်အံၤဒ်လဲၣ်န့ၣ် တနံၤညါအံၤဟဲလံ ကဟဲဝဲဒၣ်လၢအကတၢၢ်လၢမ့ၢ်တၢ်အုၣ်သး ယၡါယၤ အဆၢဒိၣ် 38, ယၡါယၤ 38 ပကထံၣ်ဘၣ်ဝဲဒၣ် စီၤပၤဃံးစကံယၤ ဝံန့ၣ်တကတိၤကမၣ်တၢ်နီတဘျီ လီၤဆီဒၣ်တၢ်ဝံအၤလံၡါန့ၣ် တမ့ၢ်မးဝံ အဝဲဒၣ် ဝံယၡါယၤန့ၣ် မ့တမ့ၢ်မးဝံလၢအကတိၤကဘျံးကဘျၣ်တၢ်နီတဘျီန့ၣ် ဘၣ်ဆၣ်ပကထံၣ်ဘၣ်ဒၣ်ဖဲအံၤန့ၣ် ဝံယၡါယၤအဝဲဒၣ်တဲဝဲဒၣ် စီၤပၤဃံးစကံယၤဧၢ, မၢလီၤနပှၤဟံၣ်ဖိအတၢ်တက့ၢ်. အခီပညီန့ၣ် မ့ၢ်တဲနတၢ်အိၣ်မူလၢခံကတၢၢ်လၢပစံးဝဲဒၣ်မုၢ်မဆါတနံၤညါအံၤန့ၣ် နတအိၣ်မူဘၣ်ယံာ်ယံာ်လၢၤဘၣ်. ဒီးမ့ၢ်မတၤတဂၤကအိၣ်မူဘၣ်ယံာ်ဒ်ပတဲတဘၣ်ဘၣ်. နတအိၣ်မူဘၣ်ယံာ်ယံာ်လၢၤဘၣ်. အဂ့ၢ်ဒ်အံၤ, နကသံ, ဒီးတသမူဘၣ်လီၤ. ဒီးတသမူဘၣ်လီၤ. အခီပညီန့ၣ် တနံၤညါအံၤ လံာ်စီဆှံတခါအံၤန့ၣ် တဲဝဲဒၣ်မ့ၢ် တၢ်လၢယတဲနၤခဲအံၤန့ၣ် တမ့ၢ်ကဆီတလဲအသးနီတဘျီလၢၤဘၣ်. အဂ့ၢ်ဒ်လဲၣ်, တၢ်ဟဲလၢကစၢ်ယွၤလီၤ. အဃိပဝဲသ့ၣ်တဖၣ်ပအိၣ်ဒီးတၢ်ခွဲးတၢ်ယာ်ဖးဒိၣ်တခါလၢပမ့ၢ်ကစၢ်ယွၤအဖိလီၤ. စီၤပၤဃံးစကံယၤ မ့ၢ်တဲဝဲဒၣ်, ဖိသ့ၣ်လံၤသ့ၣ်ဧၢ, ယကသံလီၤသ့မီၢ်န့ၣ်, ဘၣ်ဆၣ်တနံၤညါအံၤ တၢ်လၢအကဲထီၣ်တၢ်အုၣ်သးလၢ တၢ်လၢခံကတၢၢ် တုၤဒၣ်လဲာ်လၢဝံဟဲတဲအီၤလံဒၣ်လဲာ်န့ၣ်, ပကထံၣ်ဘၣ်ဒၣ်စီၤပၤဃံးစကံယၤ ဃၣ်အမဲာ်ဆူ တၢ်ဒုး ဒီးတၢ်လၢအမၤဝဲတခါန့ၣ် ပကဖးတၢ်မနုၤလဲၣ်, ဘါထုကဖၣ်ယွၤ. တနံၤညါအံၤ ပှၤလၢကဲထီၣ်ပှၤအုၣ်သးသ့ၣ်တဖၣ် လၢလံာ်စီဆှံပူၤ, ပှၤလၢကဲထီၣ်ပှၤအုၣ်သးသ့ၣ်တဖၣ်လၢတနံၤညါအံၤ အဝဲသ့ၣ်တၢ်လဲၤခီဖျိန့ၣ် အိၣ်ဒၣ်တၢ်မနုၤလဲၣ်, ဘါထုကဖၣ်ကစၢ်ယွၤလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် တနံၤညါအံၤတၢ်လၢအဂ့ၤကတၢၢ် လၢ side effect တအိၣ်ဘၣ်န့ၣ် မ့ၢ်ဝဲဒၣ် တၢ်ထုကဖၣ်လီၤ. အဃိပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ်, ပဝဲခိၣ်နၢ်သ့ၣ်တဖၣ်, ပဝဲပခရံာ်တၢ်အိၣ်ဖှိၣ်ဒ်တလိၣ်လၢပှၤကူၣ်သ့ကူၣ်ဘၣ်ဘၣ်. ယတဲတမ့ၢ်လၢ ပကွၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်တလိၣ်, လိၣ်ဒၣ်ပှၤပာ်စီဆှံအါထီၣ်အသးလီၤ. တၢ်ကူၣ်သ့ကူၣ်ဘၣ်တလိၣ်လၢၤဘၣ်, လိၣ်ပှၤပာ်စီဆှံအါထီၣ်အသးန့ၣ်လီၤ. တုၤလၢ တၢ်ကူၣ်သ့အါထီၣ်ဒီး ပကထံၣ်ဘၣ်ဒၣ်လၢကျဲကျိၤကွာ်သ့ၣ်တဖၣ် အါထီၣ်ဝဲဒၣ်စ့ၢ်ကီးလီၤ. အဃိတနံၤညါအံၤန့ၣ် တၢ်လိၣ်နီၢ်နီၢ်က့ၤ လၢအပျဲၢ်အဘီၣ်သ့ၣ်တဖၣ်အပူၤန့ၣ် မ့ၢ်ဒၣ်တၢ်ပာ်စီဆှံ အါထီၣ်က့ၤသးလၢကစၢ်ယွၤအမဲာ်ညါလီၤ. စီၤပၤဃံးစကံယၤ မ့ၢ်တဲဝဲဒၣ်ဘၣ်လံ, ကစၢ်ယွၤဧၢ, တၢ်ဘျုးလီၤ ယကသံလီၤ. သ့ ဘၣ်ဆၣ်ဝဲဒၣ်တဲဒၣ်ဒ်လဲၣ်, အဝဲဒၣ်ဃၣ်ဃီၤမဲာ်ဆူတၢ်ဒုး, အခီပညီန့ၣ် တၢ်ဒုးန့ၣ်တၢ်မနုၤလဲၣ်, အိၣ်ဒၣ်ကစၢ်ယွၤဒီးပှၤလီၤ. အမဲာ်ညါန့ၣ် မတၤမးတအိၣ်လၢၤဘၣ်, တၢ်အိၣ်ဖှိၣ်သရၣ်လၢတအိၣ်ဘၣ်, ကသံၣ်သရၣ်လၢတအိၣ်လၢၤဘၣ်, ပှၤလၢအတ့တၢ်အူတၢ်သမူလၢတအိၣ်နီတဂၤ, တၢ်ဒုး, အခီပညီ ကစၢ်ယွၤဒီးယၤလီၤ. ကစၢ်ယွၤဒီးယၤလီၤ. ဖဲန့ၣ်အဝဲဒၣ် ဆီၣ်လီၤအသးလၢကစၢ်ယွၤအမဲာ်ညါဒီးတဲကစၢ်ယွၤသ့ၣ်နီၣ်ထီၣ်က့ၤ တၢ်လၢယမၤသ့ၣ်တဖၣ်တက့ၢ်. ဒီးကစၢ်ယွၤန့ၣ် အဝဲအိၣ်ဒီးတၢ်ကွဲးနီၣ်ခဲလၢာ်ခဲဆ့န့ၣ် ပကထံၣ်ဘၣ်ဝဲဒၣ် ဖဲန့ၣ်ယွၤကလုၢ်ဘၣ်စီၤယၡါယၤ အခီပညီ အောင်စာရင်း န့ၣ် research တခါအံၤန့ၣ် တထွါဝဲဒၣ်လၢစီၤပၤဃံးစကံယၤအိၣ်တဘျီဃီနီၤ, လဲၤထွါက့ၤဝဲဒၣ်လၢစီၤအလံၤၡါတၢ်ဝံကလုၢ် မ့ၢ်တဲဒီးလၢထီၣ်ပှဲၤထီၣ်လီၤ. မ့ၢ်ဖံးက့ၤဝဲဒီး မ့ၢ်တၢ်လၢတၢ်ပှဲၤလီၤ. အဃိသတးန့ၣ် ဝံယၡါယၤ ဟဲက့ၤ က့ၤဒီးမၤတက့ၤလၢနီၢ်ချၢဒံးဘၣ်နီၤ, နီၢ်ကဒိၣ်တစဲးသၢ, ပမ့ၢ်ကွၢ်ဒီး မါတလ့အနီၢ်ဖိဒုးအိၣ်ဒၣ်ဆံးဆံးဖိလီၤ. ဆိုတော့ နဟး ယဆိဟဲက့ၤတချုးတုၤလၢတၢ်အချၢဖိန့ၣ် ကစၢ်ယွၤအကလုၢ် ဘၣ်ဝဲဒၣ် ဝံယၡါယၤတဘျီဃီန့ၣ် တဲဒၣ်ဒ်လဲၣ်, လဲၤစံးဘၣ်စီၤပၤဃံးစကံယၤတက့ၢ်. ယွၤနပၢ် စီၤဒၤဝံးအကစၢ် စံးယနၢ်ဟူလံ နဘါထုကဖၣ်တၢ်လံ, မ့ၢ်စံးဒ်န့ၣ် တနံၤညါအံၤ ဘၣ်မနုၤအဃိ ကစၢ်ယွၤတနၢ်ဟူဒံးပတၢ်ကအုကစွါလဲၣ်. ကစၢ်ယွၤတမ့ၢ်ကနၢ်ဟူနီတဘျီဘၣ်. လံာ်စီဆှံပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်ကဲကုၢ်နံၣ် 430, ဘၣ်ကဲကုၢ်နံၣ် 430 ကစၢ်ယွၤနၢ်ဟူသၢ, ဘၣ်ဆၣ်ဘၣ်မနုၤအဃိကစၢ်ယွၤတမၤထူၣ်ဖျဲးလဲၣ်, သီၣ်လီၤအတၢ်ကအုကစွါလီၤ. ဘၣ်ဆၣ်ဖဲပကထံၣ်ဘၣ်ဝဲဒၣ် ဝံစီၤဃံးစကံယၤဝဲဒၣ် အတၢ်ကိးဒီးကစၢ်ယွၤက့ တမ့ၢ်တၢ်ကအုကစွါဘၣ်, မ့ၢ်ဝဲဒၣ်အတၢ်ဆီၣ်လီၤသးလၢကစၢ်ယွၤအမဲာ်ညါန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်တလိၣ်ပခီၣ်အနံၣ် 430 လၢၤဘၣ်န့ၣ်ကွၢ်, တခီပလိၣ်ပခီၣ်ဝဲဒၣ် တနံၤညါအံၤ ထံကီၢ်လၢအဒိၣ်ပှၤသ့ၣ်တဖၣ် ကဟဲမၤစၢၤပှၤဘၣ်န့ၣ်, စီၤပၤဃံးစကံယၤ ဆီၣ်လီၤသးအသးလၢကစၢ်ယွၤအမဲာ်ညါ, လၢကစၢ်ယွၤအမဲာ်ညါအံၤ အတၢ်ဆီၣ်လီၤသးအံၤန့ၣ် ကဲထီၣ်က့ၤအဝဲဒၣ်အဂီၢ်တၢ်အုၣ်သးဖးဒိၣ်တခါလၢပကထံၣ်လၢလံာ်စီဆှံကွဲးန့ၣ်တၢ်မနုၤလဲၣ်. ပကထံၣ်ဘၣ်ဝဲဒၣ်ဖဲအံၤ အဝဲဒၣ်ချံးလီၤအခီၣ်လၢတၢ်သံတဘျီအံၤ ခီဖျိတၢ်ဘါထုကဖၣ်အဃိသတးန့ၣ် တၢ်အုၣ်သးလၢကစၢ်ယွၤအၢၣ်လီၤတၢ်ဒီး 15 နံၣ် ယကဟ့ၣ်ဒံးနၤတၢ်မူလီၤ. မုၢ်ကီၢ်ယတဲစီၤပၤဃံးစကံယၤ ကဲစီၤပၤဃါအသးအိၣ် 25 နံၣ်, ပၢတၢ် 29 နံၣ်, ပမ့ၢ်ကွၢ်ဝဲဒၣ် တၢ်အိၣ်မူန့ၣ်အိၣ်ဝဲဒၣ် 54 နံၣ်, ဒီးဝံအတၢ်ဟဲတဲအီၤတၢ်ကတိၤအံၤန့ၣ် မ့ၢ်ဝဲဒၣ်လၢနံၣ်အကတၢၢ် ဒီးလံာ်စီဆှံတဲဒၣ် ပှၤကညီတဂၤအမုၢ်နံၤန့ၣ် မ့ၢ်အနံၣ် 70 လီၤ. အဃိန့ၣ် ပှၤတဂၤအံၤကသံဝဲဒၣ်ဖဲ 54 နံၣ် လၢအနုာ်လီၤဝဲဒၣ်လၢ 55 နံၣ်အကတၢၢ်ဖိအံၤန့ၣ်, 54 နံၣ်လၢအတၢ်နုာ်လီၤ 55 နံၣ်အံၤန့ၣ် ကစၢ်ယွၤတဒုးသံအီၤဘၣ်. ဖဲအဝဲဒၣ်ဆီၣ်လီၤက့ၤအသးလၢကစၢ်ယွၤအမဲာ်ညါအဂ့ၢ်လၢ ကစၢ်အကလုၢ်ကထါအိၣ်ဝဲဒၣ် ပမုၢ်နံၤန့ၣ်မ့ၢ်အနံၣ် 70 လီၤ. ကစၢ်ယွၤထးပေါက့ၤညီ 15 နံၣ်ဒီး ပမ့ၢ်ကွၢ်ဒၣ် လံာ်စီဆှံကွဲးဒၣ်တၢ် ပမုၢ်နံၤ မ့ၢ်အနံၣ် 70 လီၤ. အဃိန့ၣ် တနံၤညါအံၤ ပဝဲလၢအဆီၣ်လီၤသးလၢကစၢ်ယွၤအမဲာ်ညါ အိၣ်ဒီးတၢ်အုၣ်သးခဲလၢာ်ခဲဆ့လၢကစၢ်ယွၤအမဲာ်ညါလီၤ. တမ့ၢ်ထဲ မုၢ်ကီၢ်စီၤပၤဃံးစကံယၤ တမ့ၢ်ထဲအံၤတဘျီဘၣ်နီၤ. မုၢ်ကီၢ်ပမ့ၢ်ကွၢ်ဝဲဒၣ်ဖဲ 18 စ့ၢ်ကီး အဝဲဒၣ်တၢ်ဆီၣ်လီၤသးလၢကစၢ်ယွၤအမဲာ်ညါအံၤန့ၣ် အဝဲဒၣ်မ့ၢ်ပှၤတဂၤလၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီကတၢၢ်တုၤဒၣ်လၢတၢ်အသံဒၣ်လဲာ်န့ၣ် မ့ၢ်ပှၤတဂၤလၢဆီၣ်လီၤသးလၢကစၢ်ယွၤအမဲာ်ညါ. ပကထံၣ်ဘၣ်ဒၣ်ဖဲ မုၢ်ကီၢ် 2 စီၤပၤအဆၢဒိၣ် 18 စ့ၢ်ကီး အဝဲဒၣ်ဆီၣ်လီၤသးဒီးအိၣ်ဃိကလာ်လၢကစၢ်ယွၤအမဲာ်ညါအဃိန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအုၣ်က့ၤခီၣ်က့ၤအဝဲဒီးအပှၤဂီၢ်မုၢ်သ့ၣ်တဖၣ်လၢကစၢ်ယွၤအၢၣ်လီၤတၢ်ဒီးစံးဒ်လဲၣ်. တဲဝဲဒၣ်ဒ်အံၤ, ခဲကနံၣ်ယွၤပကစၢ်အုၣ်က့ၤခီၣ်က့ၤပှၤလၢအစုပူၤ, ဒီးပကထံၣ်ဘၣ်ဒၣ်ဖဲအံၤ, ဖဲ 2 စီၤပၤ, ပကထံၣ်ဘၣ်ဒၣ်လၢ လံာ်စီဆှံပူၤန့ၣ် ဖဲခံကွဲးနီၣ်တၢ်, ပကွၢ်ဝဲဒၣ်ဖဲန့ၣ်, ပကွၢ်ဖဲ ပကထံၣ်ဝဲဒၣ် ဖဲလံာ်စီဆှံစ့ၢ်ကီး ပထံၣ်ဘၣ်ဖဲလံာ် 2 စီၤပၤအဆၢဒိၣ် 20 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဆီၣ်သနံးသ့ၣ်တဖၣ်အံၤအပူၤန့ၣ် ကစၢ်ယွၤကတိၤတၢ်ဒီးအီၤ, ဒီးအဝဲသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ် ဖဲအဂ့ၢ်ဟဲက့ၤဖျါက့ၤဝဲဒၣ်ဖဲ 19 န့ၣ် ပကထံၣ်ဘၣ်ဝဲဒၣ် လၢကစၢ်ယွၤမၤစၢၤ အဝဲသ့ၣ်တဖၣ်, ဒီးပကထံၣ်ဘၣ်ဒၣ်ဒုၣ်ဒါ လၢမုၢ်ကီၢ်ဟဲမၤပျံၤမၤဖုးအီၤန့ၣ် ဖျါက့ၤဖဲ 35, ဖျါက့ၤဝဲဒၣ်ဖဲအဆၢဖိ 35 န့ၣ် ပကထံၣ်ဘၣ်ဒၣ်ဒုၣ်ဒါ, ထဲထဲအံၤန့ၣ် အဝဲသ့ၣ်ဒုးတမ့ၢ်ကနၢၤစဲဃဲးဘၣ်. အဃိပကထံၣ်ဘၣ်တၢ်မနုၤလဲၣ်, ပှၤ 185,000 လၢအၤၡူၢ်သုးဒဲပူၤန့ၣ် မုၢ်ဆ့ၣ်ထီၣ်ဒီး ပှၤဂဲၤဆၢထၢၣ်ဂီၤဂီၤဒီးကွၢ်ပှၤတဖၣ်ခဲလၢာ်န့ၣ် မ့ၢ်ပှၤအစိာ်လီၤ. အအံၤမ့ၢ်ဝဲဒၣ်ကစၢ်ယွၤ လၢနဆီၣ်လီၤနသးလၢအမဲာ်ညါန့ၣ် အဝဲဒၣ်မၤဝဲဒၣ် တၢ်လီၤလးဒ်န့ၣ်လီၤ. အဃိပဝဲသ့ၣ်တဖၣ် တမ့ၢ်ထဲစီၤပၤဃံးစကံယၤတဂၤဘၣ်. ပကကွၢ်ဖဲစီၤဒၤနံးယ့လး အဆၢကတီၢ်စ့ၢ်ကီး လၢဒၤနံးယ့လးအဆၢဒိၣ် 6 န့ၣ် ပကထံၣ်ဘၣ်ဒၣ်လံာ်စီဆှံတဆၢအံၤစ့ၢ်ကီး မ့ၢ်တၢ်တခါလၢကဲထီၣ်တၢ်အုၣ်သးနီၢ်နီၢ်လၢမုၢ်မဆါနံၤတုၤပတဲတၢ်ထုကဖၣ်န့ၣ် ပသးပ့ၤနီၣ်အီၤတသ့ဘၣ်, ဒီးပလဲၤကပာ်အီၤတသ့ဘၣ်စ့ၢ်ကီးန့ၣ်လီၤ. လံာ်ဒၤနံးယ့လးအဆၢဒိၣ် 6 န့ၣ် ပကဖးကွၢ်ဖဲအဆၢဖိ 7, ပကဖးကွၢ် ဒၤနံးယ့လးအဆၢဒိၣ် 6 အဆၢဖိ 7 န့ၣ်တဲလဲၣ်, ကယဲၢ်ဘီမုၢ်အခိၣ်, ဒီးပဒိၣ်ဖးဒိၣ်, ဒီးပဒိၣ်ပပှၢ်, ဒီးစီၤပၤပှၤကူၣ်လိာ်သး, ဒီးပှၤပၢၤတၢ်ဖိ ပှၤတကးဘၣ်နီၤ ပှၤကူၣ်တၢ် ပှၤခဲလၢာ်ပာ်လီၤ. ပှၤပၢၤတၢ်ဖိလၢပာ်, ပှၤတဲပှၤပၢတၢ်ဖိခဲလၢာ်န့ၣ် ကူၣ်လိာ်အသး အဝဲသ့ၣ်ဃုမးလၢတၢ်မနုၤလဲၣ် တၢ်အၢအဂီၢ်, ဒ်သိးအကလုၢ်ကလီၤလၢစီၤပၤ, ဒီးတၢ်သိၣ်တၢ်သီခဲသနၢၣ် ကအိၣ်ဒ်အံၤ, အခီပညီတၢ်သိၣ်တၢ်သီလၢပကိးပၤရၣ်ဒီးမၤဒဲ, မ့တမ့ၢ်ဘၣ်လၢနၤဘၣ်ဒီး ဖဲဒၣ်ပှၤလၢအဃ့တၢ်လၢ အကစၢ်မ့ၢ်ဂ့ၤ, လၢပှၤကညီမ့ၢ်ဂ့ၤ, အသီပှဲၤဆံလဲၣ် အနံၣ် 30. အခီပညီန့ၣ် တနံၤညါအံၤန့ၣ် စီၤဒၤနံးယ့လးန့ၣ် အသီ 30 မ့ၢ်ဝံၤဒီး အဝဲဒၣ်ကဘၣ်သံလီၤ. ခီဖျိလၢပၤရၣ်ဒီးမၤဒဲ, ခီဖျိလၢပှၤအါဂၤဘၣ်သူၣ်ဘၣ်သးဒီးကူၣ်အၢအီၤအဃိန့ၣ်, အသီ 30 မ့ၢ်ဝံၤဒီး တလါအံၤမ့ၢ်ဝံၤဒီး ကသံလီၤ. အဃိတဘျီလီၤ ပမ့ၢ်ဒုးတၢ်အီၣ် ခဲမုၢ်ဆ့ၣ် ပကဒုးတၢ်အီၣ်, ဘၣ်ဆၣ်မ့ၢ်ဒုးတၢ်အီၣ် မ့ၢ်တဲအီၤ မ့ၢ်တသ့ပျိကဲစၢ်, ခဲမုၢ်ဆ့ၣ် ပကဒုးတၢ်အီၣ် အဆိကတၢၢ်တသီ ပကဒုးသကိးတၢ်အီၣ် တလါတဘျီလီၤကွၢ်, ပကဒုးသကိးတၢ်အီၣ် လၢတၢ်သးခု စီၤဒၤနံးယ့လးအတၢ်အိၣ်ဒံးတလါလီၤ. တနံၤပှဲၤဘျီလဲၣ်, သၢဘျီ, အသီပှဲၤဆံလဲၣ်, အသီ 30, အဝဲဒၣ်ချံလီၤကီးအဘျီ 90, မ့ၢ်ဝံၤဒီးပှၤအါဂၤဒီးပှၤထံၣ်ဝဲဒၣ်လၢ အဝဲဒၣ်အတၢ်အိၣ်မူန့ၣ် ကဘၣ်လီၤဝဲဒၣ်လၢ ခ့ယုၢ်ပူၤဒီးသံလီၤ. ကစၢ်ယွၤ ဒိးန့ၢ်ခ့ယုၢ်တအိၣ်ဘၣ်, စိၤဆၢကတီၢ်ဖဲန့ၣ်န့ၣ် ပှၤလၢကမၤနၢၤဝဲဒၣ်စီၤပၤအတၢ်သိၣ်တၢ်သီတအိၣ်ဘူးဒံးဘၣ်. ဘၣ်ဆၣ်တနံၤအံၤတၢ်ထုကဖၣ်အဘျီ 90 လၢပှၤအါဂၤဆိကမိၣ်ဝဲဒၣ်လၢ ထံကီၢ်တဘ့ၣ်အံၤပူၤ, ပှၤလၢအရ့ဒီးကစၢ်ယွၤလၢတၢ်ကီဆၢကတီၢ်ခဲအံၤဒ် တမ့ၢ်ပှၤရ့ဒီးကစၢ်ယွၤကိၢ်လၢၤဘၣ်အဆၢကတီၢ်န့ၣ်, စီၤဒၤနံးယ့လး အဝဲဒၣ်ချံလီၤကီးလၢကစၢ်ယွၤအမဲာ်ညါအသီ 30 လီၤ. အဘျီ 90 လီၤ. ပိာ်တပျဲၢ်, တၢ်ရ့ဒီးကစၢ်ယွၤအပိာ်မၤလီၤ. တၢ်အိၣ်သးဒ်လဲၣ်ဒ်လဲၣ် တၢ်ရ့ဒီးကစၢ်ယွၤပိာ်မၤအဃိ အဝဲတၢ်အိၣ်မူန့ၣ် သးကွၢ်တၢ်အုၣ်သး ဖးကွၢ် လံာ်ဒၤနံးယ့လး, လံာ်ဒၤနံးယ့လး အဆၢဒိၣ် 3, ဒၤနံးယ့လးအဆၢဒိၣ် 6 ဆၢဖိ 28, ဖးပယီၤနီၤ တၢ်ဂ့ၢ်တခါအံၤ တဲဒၣ်ဒ်လဲၣ်, ဒီး ဒၤနံးယ့လးအဆၢဒိၣ် 6 ဆၢဖိ 28 တဲလဲၣ်, ဒီးစီၤဒၤနံးယ့လးတဂၤန့ၣ် အနီၢ်နီၢ်န့ၣ် ကဘၣ်သံတမ့ၢ်, ကဘၣ်သံနီၤ, ကဘၣ်သံလၢခ့ယုၢ်အဃိန့ၣ် အခဲဘၣ်မလဲၣ်, မလ့, ဘီၣ်ထီၣ် ညီထီၣ် လၢစီၤပၤပှဲၤဂၤလဲၣ်, ဒၤယရဝ့ၣ်, ကဲစီၤပၤအဖၢမုၢ်, ခံဂၤတဂၤ, စီၤပၤ မတၤလဲၣ်, ပှၤပၤရၣ်ဖိစီၤကိရ့ၣ်, ကဲစီၤပၤအဖၢမုၢ်လီၤ. အဝဲဒၣ်မ့ၢ် ကြၢးသံလၢမုၢ်ကအသီ 30 တကး, ဘၣ်ဆၣ်ပကထံၣ်ဘၣ်ဝဲဒၣ် အဝဲဒၣ်ကဲဘၣ်ဒံးဝဲဒၣ်တၢ်မနုၤလဲၣ်, ပှၤကူၣ်လိာ်တၢ် လၢစီၤပၤတစိၤဘၣ်တစိၤ, စီၤပၤတစိၤဘၣ်တစိၤ, အါန့ၢ်ဒံးစီၤပၤခံစိၤ, ဆၢဃီၤအလီၢ်လၢစီၤပၤသၢစိၤတစိၤဒၣ်လဲာ်လီၤ. အအံၤမ့ၢ်ဝဲဒၣ် တၢ်အုၣ်သး, အဃိတနံၤညါအံၤ တၢ်ဒုးသ့ၣ်တဖၣ် တၢ်တာ်သ့ၣ်တဖၣ်အံၤန့ၣ် တကတၢၢ်ဒံးဘၣ်နီၤ, မ့ၢ်ဝဲဒၣ် ကကဲထီၣ်တၢ်အုၣ်သးအဂီၢ်န့ၣ် တနံၤညါအံၤကစၢ်ယွၤ ဒုးလဲၤခီဖျိပှၤဒီးအဝဲဒၣ် guide ပှၤ လၢနတၢ်လဲၤတၢ်ဒီးအံၤအဃိ, တနံၤညါအံၤကကဲထီၣ်တၢ်အုၣ်သးအဂီၢ်ဟီ, တနံၤညါအံၤတၢ်ဒုးမ့ၢ်တအိၣ်န့ၣ် ပမၤကမၣ်တၢ်သ့, စီၤဒၤဝံး နကွၢ်အဒိအဒိဘူးကတၢၢ်န့ၣ် အဝဲဒၣ်အိၣ်လၢ တၢ်အနီၢ်ဖီခိၣ်ဒီး ဆိကမိၣ်ဝဲကဘၣ်ဘီသရိာ်ဒ်လဲၣ်, ကဘၣ်ဘီတၢ်ကစၢ်သရိာ် ဖဲန့ၣ်န့ၣ် မံဒီးပၢၢ်လီၤဝဲဒၣ် ဒီးအခိၣ်နူာ်ဘှံးဒီးမံဒီးပၢၢ်လီၤဘျီန့ၣ် ဖဲန့ၣ်အခါန့ၣ် ပှၤစီၤယိၤအၤသ့ၣ် ပှၤလဲၤဒုးတၢ် ပှၤပာ်တ့ၢ်စီၤပၤတဂၤလီၤ အသးပှၢ်လံ. အဝဲဒၣ်အမဲာ်ချံလဲၤကျ့လဲၤကျိၤဘၣ်ကွၢ်လဲၤကွၢ်ဘၣ်လၢနီၢ်ပၤသၡ့ဘၣ် လုၢ်ကဒီးထံဘျီန့ၣ် အဝဲဒၣ်အိၣ်လၢနးတၢ်မၤမၤကမၣ်တၢ် မ့ၢ်အိၣ်လၢတၢ်မဲာ်ညါတမ့ၢ်ကမၤကမၣ်ဘၣ်တၢ်ဘု အဃိသတးန့ၣ် တနံၤအံၤသရၣ်ဒိၣ်အဟဲဒ်သံလံတဲလဲၣ် တၢ်လၢပှၤကညီန့ၣ် မၤမံချုးန့ၣ် မၤကမၣ်တၢ်အါတစဲး မၤမံတချုးမၤကမၣ်တချုး အဃိန့ၣ်တၢ်ဂ့ၢ်တခါအံၤ မ့ၢ်တၢ်လၢပတသးပ့ၤနီၣ်နီတဘျီဘၣ်န့ၣ်လီၤ. အဃိပကစၢ်ခရံာ် လၢအမ့ၢ်ဒၣ်ပကစၢ် လၢအၢၣ်လီၤတၢ်ဒီးပှၤဆံး လၢဟီၣ်ခိၣ်ဒ်တၢ်မနုၤလဲၣ် သုကဘၣ်အဖှီၣ်လီၤ. ဘၣ်ဆၣ်ကစၢ်ခရံာ်န့ၣ် တပာ်ကတီၢ်တၢ်ကတိၤလၢတၢ်အဖှီၣ်နီတဘျီဘၣ်နီၤ. ဘၣ်ဆၣ်ပာ်သုသး ခူတလ့ၢ်တက့ၢ်. တမၤကတၢၢ်ဒံးဖဲတဲမလဲၣ် ယမၤနၢၤ ဟီၣ်ခိၣ်လံ ယိၤဟၣ် 16:33 တၢ်သ့ၣ်တဖၣ်ဒ်ပတကြၢးသးပ့ၤနီၣ်ဘၣ် မ့ၢ်တၢ်အရ့ဒိၣ်ကတၢၢ်န့ၣ်လီၤ. ဒီးတခါဒံးဘၣ် ပကကွၢ်ဒီးဖဲ 1 ကရံၣ်သူး အဆၢ 10 အဆၢဖိ 13 အတခါစ့ၢ်ကီး ပဒုးအီၤထီဘိဒီး ပမၤလိတၢ်အဂ့ၢ်ထီဘိလီၤ. 1 ကရံၣ်သူး 10:13 န့ၣ်တဲလဲၣ် 1 ကရံၣ်သူး 10:13 န့ၣ် မ့ၢ်တၢ်လၢပရူးအီၤထီဘိလီၤ. တမ့ၢ်ဘၣ် ပဘၣ်တၢ်လ့ပစီလၢ အတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲ အကလုၢ်တီသတးဒီး တၢ်လ့ပစီလၢအဆူၣ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤန့ၣ် ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. အဃိန့ၣ် တနံၤညါအံၤ တၢ်တၤအါထီၣ်နီၤ, တၢ်ဒုးတၢ်ယၤ ဝးတရံးပှၤအါထီၣ်လံ. သ့ၣ်ညါ နကစၢ်ယွၤ လၢအဒီတဒၢနၤ, အၢၣ်လီၤတၢ်ဒီးနၤ, လၢနလဲၤတၢ်ဒီးအီၤ လၢတၢ်သးကျၢၤ ဒီးတၢ်လဲၤတၢ်ဒီးလၢတၢ်ပိာ်အခံန့ၣ် ကကတၢၢ်ဝဲဒၣ်ဒီးတၢ်အုၣ်သး လၢမုၢ်တနံၤ နတၢ်အုၣ်သးအံၤကကဲထီၣ်က့ၤဒၣ် ဒ်ပှၤအါဂၤအုၣ်အသး ဒီးကဲထီၣ်တၢ်အုၣ်သးလၢနဂီၢ်အသိးန့ၣ် နတၢ်အုၣ်သးလၢကစၢ်ယွၤ အိၣ်ဒီးနၤ လဲၤဒီးနၤအံၤန့ၣ် ကကဲထီၣ်စ့ၢ်ကီးဝဲဒၣ် တၢ်ဂ့ၤတခါ လၢပှၤအါဂၤအဂီၢ် လၢကစၢ်ယွၤ အတၢ်အံးကွၢ်ပၢဆှၢပဝဲသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်နာ် အတၢ်ဒုး လၢပဝဲပှၤစူၢ်က့ၤနာ်က့ၤတၢ်န့ၣ် ပဘၣ်ဒုးလီၤ. အဂ့ၢ်ဒ်လဲၣ်, ကစၢ်ယွၤဘၣ်သး လၢပကဒုးတၢ် လၢအဝဲဒၣ်အဂီၢ်, အဂ့ၢ်ဒ်လဲၣ်, ဒ်သိးပဝဲသ့ၣ်တဖၣ် ကကဲထီၣ်တၢ်အုၣ်သး လၢပှၤအါဂၤအမဲာ်ညါ, လၢပှၤအါဂၤအကျါ ပဝဲစ့ၢ်ကီးတဂၤ ပမ့ၢ်ပှၤလၢအုၣ်သးလၢကစၢ်ယွၤအိၣ်ဒီးပှၤ လၢတၢ်တၤအံၤအကျါ, လၢတၢ်ဒုးအံၤအကျါ, ဒ်သိးမ့ၢ်ဝဲဒၣ်တၢ်အုၣ်သးတခါ လၢကစၢ်ယွၤအိၣ်ဒီးပှၤ ဒီးဆှၢပူၤဆှၢပလဲပှၤန့ၣ်လီၤ. မ့ၢ်တဘၣ်အသးဘၣ်ဒီး ထိၣ်ဖိလၢမူဖးဖီတဘ့ၣ်ဒၣ်လဲာ်န့ၣ် ကစၢ်ယွၤတဟ့ၣ်အခွဲး လၢကလီၤတဲာ်ဘၣ်အဃိဒီး နၤဒီးယၤလၢပမ့ၢ်စုတၢ်ဘၣ်တ့လၢတဲဝဲဒၣ်ဒ်လဲၣ်, ယၡါယၤ 44 အဆၢဖိ 1, 2 န့ၣ်တဲလဲၣ်, လၢအတ့နၤ ဒီးလၢအံးထွဲကွၢ်ထွဲနၤဒီးမၤစၢၤနၤလၢမိၢ်ဒၢလီၢ်ပူၤလံၤလံၤန့ၣ်, ပမ့ၢ်ကွၢ်ဝဲဒၣ်ယၡါယၤ 46 အဆၢဖိ 3, 4 တဲလဲၣ်, ကဆှၢနၤ စးထီၣ်လၢနအိၣ်ဖျဲၣ် တုၤလၢနခိၣ်ဝါ ဒီးနသးပှၢ်လီၤ. အခီပညီတုၤလၢတၢ်အိၣ်ကၢအိၣ်ခိးန့ၣ်လီၤ. ထါစံးထီၣ်ပတြၢၤ 38 အဆၢဖိ 13 သိၣ်လိပဝဲသ့ၣ်တဖၣ်ဒ်လဲၣ်, ယဲဒၣ်အံၤမ့ၢ်ကစၢ်ယွၤ, ဒီးယကဆှၢနၤတုၤလၢနသံန့ၣ်လီၤ. အအံၤမ့ၢ်ကစၢ်ယွၤအတၢ်အၢၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ဆီၣ်သနံးသ့ၣ်တဖၣ်အိၣ်, တၢ်တၤသ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်မ်ပသုတသးဟးဂီၤလၢတၢ်သ့ၣ်တဖၣ်အဘၢၣ်စၢၤတဂ့ၤ. မ့မ့ၢ်တခီ ပကလဲၤအဂ့ၤကတၢၢ် လၢတၢ်နာ်ကစၢ်ယွၤဒီး တၢ်သ့ၣ်တဖၣ်အံၤ မုၢ်တနံၤ ကကဲထီၣ်တၢ်အုၣ်သးလၢပှၤအုၣ်သးသ့ၣ်တဖၣ်အမဲာ်ညါလၢမ့ၢ်ဒၣ် နဲစ့ၢ်ကီး ကစၢ်ယွၤအိၣ်ဒီးနၤ လၢနအုၣ်နသးလၢအဂီၢ်တဂၤန့ၣ်လီၤ. တၢ်ဘျုးလီၤ.